สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါသိသးယၤကၠီဒၣ်ယဲၢ်နီၤလံနီၤ, တဂီၤညါဒုး ပတၢ်လဲၤဃုတၢ်ဘၣ် ဒီပုၢ်ဝဲၢ်နီၤ, ဝၤမဲာ်နီၤ, Happy Mother's Day နီၤ ဒီပုၢ်ဝဲၢ်နီၤ, အဝဲဒုးတနံၤညါဒုး ပကတဲအဂ့ၢ်ပမိၢ်တၢ်နီၤ, အဝဲဒုးတနံၤညါကတဲအဂ့ၢ်မိၢ်တၢ်, ကတဲအဂ့ၢ်လၢပဒါ လူၡ့ခံဘိ ဒီပုၢ်ဝဲၢ်နီၤ, လီၤဒီးအဝဲဒၣ် ခီနီသၢဘိနီၤ, ယမိၢ်ဒီးခီနီဝံၣ်နီၤ, တနံၤညါကတဲအဂ့ၢ်ခီနီ ဒီးမ့ၢ်ခီသၣ်နီၤ ဖိဒါနီၤ, ဒီးမိၢ်ဂံၢ်သံသိ ဒီပုၢ်ဝဲၢ်နီၤ, ပကတဲခီနီထံ မိၢ်ဂံၢ်သံသိခါနီၤ သုမ့ၢ်နီၤ, ပထံကျါလီၤယၤ သုမ့ၢ် ခီနီထံလၢညၣ်ကိၣ် ဒီပုၢ်ဝဲၢ်, ညၣ်ကိၣ်နီၤ ဒီပုၢ်ဝဲၢ်, ညၣ်ကိၣ်ဖးဒိၣ်ခံဘိ, ပထံကျါနီၤ, ညၣ်ကိၣ်ပကဘၣ်တီၢ်သံဒံး, ဘၣ်တီၢ်သံလီၤဒီးဘၣ်ဘျီဘ့ၣ် ဝံၤမးပကချီထီၣ်နီၤ သုမ့ၢ်နီၤ, ပထံကျါလီၤယၤ, တနံၤညါဒုးကတဲခီနီလီၤ ဒီပုၢ်ဝဲၢ်နီၤ, ဒီးမူခိၣ်စူၤကဲနီၤ, တနံၤညါဒုးမိၢ်မုၢ်နံၤဒုး မၤအဂ့ၢ်မိၢ်ဒံး, တခါဒုးမိၢ်သ့ၣ်ညါဝဲဒံးဘၣ်လၢတဲအဂ့ၢ်ခီနီ, ယမိၢ်ဒီးအီၣ်ခီနီဝံၣ်မး, ယမ့ၢ်ဝဲပိာ်မုၣ်တၢ်ခီနီဝံၣ်က့ၤ, ဘၣ်ထိအီၤခဲကိး, အဝဲန့ၣ်အိၣ်တၢ်ယံၤမး အိၣ်လၢဟံၣ် အိၣ်လၢဟံၣ်ဘၣ်မး ဝဲလဲၤလၢဒဲးဘၣ်သ့ၣ်ညါဘၣ်ဝဲန့ၣ်, အိၣ်တၢ်ယံၤဒီးပထိအီၤဒံးဘၣ်, လၢပတဲအီၤမ့ၢ်ဝံၤမးပထိအီၤမး, အမ့ၢ်အိၣ်လၢဟံၣ်ဒီးကမၢဟဲအီၣ်မး, မ့မ့ၢ်ယမိၢ်ဒီးအိၣ်လၢဟံၣ်လီၤ, အဝဲဟးတကဲဘၣ်, အသးပှၢ်ထီၣ်လံ ဒီပုၢ်ဝဲၢ် တီၢ်ဆူၣ်သ့တဂ့ၤဘၣ်, ကဲပတဲဘၣ် ဒီပုၢ်ဝဲၢ်နီၤ, အဝဲဒုးပကဒိထီၣ်ဆိပထံကျီနီၤ, ဒီးပကဘျိပညၣ်ဘ့ၣ်နီၤ, ဘျိဆိပညၣ်ဘ့ၣ်မ့ၢ်ဝံၤမးဘျီပချီထီၣ်က့ၤဖီနီၤနီၤ ဖိမ့ၢ်နီၤ, ဖီနီတကၠိၢ်ဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒုးပတဲဝဲဆှံပညၣ်ကိၣ်ဝံၤလံ ပတီၢ်သံဝံၤလံနီၤ, ပပဲအံၣ်ခွံခါဝံၤလံနီၤ ဒီပုၢ်ဝဲၢ်နီၤ, အဝဲဒုး အိၣ်ဒီးအဒံၣ် ဒီပုၢ်ဝဲၢ်နီၤ, အဒံၣ်အိၣ်တဘိ အဒံၣ်အိၣ်ဘၣ်တဘိ, ယကမၢက့ၤနီၢ်ခုမိၢ်တဲအီၤနီၤ, မ့မ့ၢ်လၢခီနီထံအီၤယဲတဲအီၤတသ့ဘၣ် ဒီပုၢ်ဝဲၢ်နီၤ, ခါဒုးနီၢ်ခုမိၢ်ကဖၢလီၤ မ့ၢ်ချီထီၣ်ထံချီလၢပကဖၢလီၤညၣ်ကိၣ်ဂီၢ်မး, ဘျီဒုးခဲကီးပကချီထီၣ်ကဒါက့ၤဒီးလၢအဝဲ ထံချီလၢပကချီထီၣ်ခီနီနီၤ ခုမိၢ်နီၤ, ဒီပုၢ်ဝဲၢ်ကဖၢလီၤပညၣ်ကိၣ်လီၤ ညၣ်ကိၣ်ဖးဒိၣ်ခံဘိနီၤ, တနံၤညါဒုး လီၤတံၢ်ကျါလီၤဝဲဒီးယမိၢ်ဝဲဒၣ်ဝံၣ်ဝံၣ်လီၤ, ထံဆါလီၤယၤခုမိၢ်, ဒီပုၢ်ဝဲၢ် ညၣ်ကိၣ်ခံဘိနီၤ, မ့မ့ၢ်အခိၣ်သၣ်ကျါဒုး ပကဖီက့ၤလၢတၢ်လီၢ်ခံနီၤ ဒီပုၢ်ဝဲၢ်နီၤ, ဝဲဒုး ဆိကမိၣ်ဒုးကဝံၣ်လီၤတံၢ်ဧါခုမိၢ်, ပတရီတအိၣ်ဘၣ် ဒီပုၢ်ဝဲၢ်နီၤ, အိၣ်နီၢ်ဝီပိလီၤ, အိၣ်ဘၣ်ဆိနီၤ ခုမိၢ်နီၤ, ဝံၣ်ဝံၣ်လီၤယၤခုမိၢ်, ခိၣ်ကဒါ, ဆိကမိၣ်ကဝံၣ်လီၤတံၢ်ကျါနီၤ ပၢ်ဒဲး တၢ်စူၤဒီနံၤလီၤ ဒီပုၢ်ဝဲၢ်နီၤ ဝဲဒုး ခုမိၢ်ကဆူလီၤမိၢ်ဂံၢ်သၣ်သံသိလီၤ ဒီပုၢ်ဝဲၢ်နီၤ, လၢကမၤအခီနီထံဂီၢ်လီၤ, မၤဖဲဘၣ်ကဲလီၤခုမိၢ်, မိၢ်အီၣ်တဘူၣ်ဘၣ် မိၢ်တၢ်တီညါ အဝဲကိာ်ပူၤတဘၣ်ဂီၢ်ဒံးဘၣ် ဒီပုၢ်ဝဲၢ်နီၤ, အဝဲဒီးဝၤမဲာ်ကၢ်ဒုး ဆိကမိၣ်ဒုးအဝဲဒုး အဝဲကအီၣ်ဝဲဒၣ်ဒုးတၢ်ကဝံၣ်မး, မ့မ့ၢ်ခီနီဒုး အကိာ်ပူၤတဝံၣ်အါဒံးဘၣ်, တၢ်တီညါ အဝဲဘၣ်ဒိတစဲးဖိ, ဆူမဲာ်ဆူၣ်ဒီး ခုမိၢ်ကွၢ်လီၤ ပနၢ်သူပနၢ်ဝါယဲဒီး ဖိဒါဧၢ, နအီၣ်ကိၢ်ကိၢ်ဧါ, အီၣ်ဒံးဘၣ်ဒီးအီၣ်, ဝဲဒုး နၢ်က့ၣ်မး ဒီပုၢ်ဝဲၢ်နီၤ, ဖိသၣ်မၠဲကၠဲလီၤနီၤ, နၢ်က့ၣ်ဘျီဘျီ နၢ်လိၤဘျီဘျီနီၤ ခုမိၢ်နီၤ, ကဲ နီၢ်ခုမိၢ်ဆူလီၤမိၢ်ဂံၢ်သံသိလံ ဒီပုၢ်ဝဲၢ်နီၤ, ကဖၢလီၤဒ်အံၤသၣ်တၢ်ဖီၣ်ဆၢလီၤနီၤ, အဝဲဆူဘျဲးညီကဲနီၤ, ခုမိၢ်နဘၣ်ကွၢ်လီၤမ့ၢ်ဘူးဒီး, မ့ၢ်ဒီပုၢ်ဝဲၢ်နီၤ, မူခိၣ်စူၤဒီနံၤ ဒီပုၢ်ဝဲၢ်နီၤ တၢ်တီညါဒုး မ့ၢ်ကတဲအဂ့ၢ်မိၢ်ခီနီနီၤ, ကဲခီနီဒုး ကဲမိၢ်ဒုး တၢ်အီၣ်ခဲလၢာ်ခဲဆ့ဒုး အီၣ်ဝံၣ်ဒိၣ်ကတၢၢ်ခီနီလီၤ ဒီပုၢ်ဝဲၢ်နီၤ, နီၢ်ကသၣ်ခါဒုးလဲၤလီၤလၢဖံအိၣ်ဒုး အီၣ်ခီနီမးမးလီၤ ဖံပှ့ၤဒုးအီၣ်ယၤ, နီၢ်ကသၣ်ခါဒုး အိၣ်ဒီးဖံသးပှၢ်တဂၤဆါ ခီနီတပဲပဲလီၤလီၤ ပှၤတၢ်သၢပဲညါတပဲန့ၣ် လၢညါကဲ ကစၢ် ကစၢ်စုၣ်အီၣ်ကစၢ်ယီန့ၣ်, ဘျီပှ့ၤအီၣ်ပှၤတၢ်ဘျီဘျီမး, ဖံသးပှၢ်ဂၤမးခီနီဖးဒိၣ်ဒံး ခုမိၢ်တပဲပဲ, ဆါခီနီဒိၣ်မး ဖံသးပှၢ်န့ၣ်, ပှ့ၤအီၣ်စၢၤမးမး, တပဲသၢဘၣ်ခံပဲယဲၢ်ဘၣ်ဖိဒါ, ဖံသးပှၢ်န့ၣ် အတၢ်တပဲန့ၣ် ကၢ်သိးဖံန့ၣ်အီၣ်တၢ်ဘျဲဒီး ယဲယအီၣ်လၢလွံၢ်ပဲလီၤ, ဒီပုၢ်ဝဲၢ်တနံၤညါဒုး ကွၢ်လၢနီၢ်ခုမိၢ် ဆူလီၤမိၢ်ဂံၢ်သၣ်ဒုးဝံၤလံနီၤ, ဖၢလီၤဒံးဝဲလဲၣ်ခုမိၢ်, ဘၣ်ကွၢ်န့ၢ်ထဲညၣ်ကိၣ်သ့လီၤမ့ၢ်ဧါ, မ့ၢ်မ့ၢ် ဒီပုၢ်ဝဲၢ်အံၤ ပသၢသူပသၢသၣ်နီၤ, ပသၢသူပသၢသၣ်န့ၣ် ဆူဘျဲးနီၢ်ဆီခုမိၢ်, အကန့ၣ်ဟီခုမိၢ်, မ့ၢ်မ့ၢ်မ့ၢ်, မၤဒီး ကွံဒုခံကုာ်နီၤ ဒီပုၢ်ဝဲၢ်နီၤ, ဘီပဲလဲလီၤအံၤနီၤ, ကွံဒုဒု, ဘီပဲလဲလီၤ, တနံၤညါနီၢ်ခုမိၢ်ကတဲဒၣ်ဒီးကွံဒု, မ့ၢ် ပကစီလီၤကွံဒုလီၤ ဒီပုၢ်ဝဲၢ်နီၤ, ကွံဒုဒု, ယမိၢ်ဝဲဒၣ်ဝံၣ်မး ဒီပုၢ်ဝဲၢ်နီၤ, ဘီပဲလဲလီၤအံၤ, ကၠီဒံၣ်တဲဝဲကန့ၣ်, မ့ၢ်အတဲအီၤဘျးလံ အသ့ၣ်ညါဘၣ် အန့ၣ်အီၤဒီးဘျးယဲၢ်ဘ့ၣ်, အဝဲလဲၤဃုအီၣ်ဒ့ၣ်ဘီတၢ်တန့ၢ်နီတဘ့ၣ်ဒီး ပတၢ်န့ၣ်တဂီၤညါ, တဲဒၣ်န့ၢ်က့ၤလၢဘျးယဲၢ်ဘ့ၣ် လဲၤန့ၢ်ဒၣ်လၢလ့ကိးပူၤ, ပှၤနၤပျံၤတဲပြဲဘၣ်, မ့ၢ်အကါဒီး, အကျၢၢ်ပျံၤတဲပြဲဒီးပှၤဂၤန့ၣ် ဒီပုၢ်ဝဲၢ်နီၤ, အလဲၤဃုအီၣ်ဒ့ၣ်ဘီလၢလီၢ်ဖဲမဟါန့ၣ် အတန့ၢ်အီၤလၢနီတဘ့ၣ်လီၤ, အလဲၤဃုပှၤတၢ်တန့ၢ်နီတဘ့ၣ်, တၢ်တအိၣ်လၢၤဘၣ်ဘၣ်ဒီး, တၢ်အိၣ်ဝဲဘၣ်ဒီး, မ့ၢ်ကဲ, ကဲ ဒီပုၢ်ဒီဝဲၢ်နီၤ ဝဲဒၣ်တကွံဒုဒုဘီၣ်ဘီၣ်လီၤနီၤ, လီၤတ့ကျးလီၤ ပကစီၣ်လီၤဆိဒ်နီၤ, မ့ၢ်ဝံၤမးနီၤ ဒီပုၢ်ဒီဝဲၢ်နီၤ ဒီးပကတ့အီၣ်ဘၣ်တကိးဒီးခဲကိးနီၤ. ကဲ ဒီပုၢ်ဝဲၢ် ခါခါဒုး စီၣ်တကွံကျိဝံၤလံနီၤ. မ့ၢ် ဒီပုၢ်ဒီဝဲၢ် မၤတကွံကျိနၢၤနၢၤလီၤနီၤ, ဆၢလီၤပသၢသၣ်ဂီၤ ပသၢသၣ်ဝါဝံၤလံနီၤ, လီၤဒုး ညၣ်ကိၢ်ဒုးမံလံဧါဒီး, ညၣ်ကိၢ်လီၤကရဲလံဒီးနီၤ, လီၤကရဲဒံးဘၣ်. အမံဒိၣ်ဒိၣ်, အမံဒိၣ်လံမ့ၢ်တၢ်အံၤ, မံဒိၣ်နာ်က့သ့ၣ်ဝံၤဝံၤလီၤ ဖိမုၣ်, ဝံၤလီၤတ့ကျးလီၤ တၢ်နံၤညါအံၤ ဖိဒိၣ်မုၣ်ဟဲအီၣ်မ့ၤဒီးယၤနီၤ ဟဲအီၣ်ခီနီဒီးယၤ ဒီပုၢ်ဝဲၢ်နီၤ. နီၢ်မုၣ်ဃဲနီၤ, နီၢ်မုၣ်ဃဲဒီး, လဲၤခူၣ်ညၣ်ကိၢ် လဲၤခူၣ်ညၣ်ကိၢ်ဒီးတုၤလၢထံလီၤဆံးဒီးဝဲဒီး လီၤတ့ကျးလီၤမ့ၢ်ဧါဃဲ, မုာ်မး, မုာ်မးနီၤ. ဘူးလဲၤထီၣ်ဘီခိၣ်ဒီးလံဧါဃဲ, လဲၤထီၣ်ဒံးဘၣ်, ထီၣ်ဒံးဘၣ်န့ၣ် ဘၣ်လဲၤဃုအီၣ်တၢ်ဒီးနီၢ်တံၢ်တံၢ်, ဘၣ်လဲၤဃုအီၣ် ဘၣ်လဲၤဃုအီၣ်ညၣ်ကိၢ်ဒီး, ဃုအီၣ်လီၤညၣ်ကိၢ် ဟီၣ်ခိၣ်လာ်န့ၣ်, ခူၣ်ညၣ်ကိၢ်ဒီးတံၢ်တ့လီၤဝဲ, မ့ၢ် ဒီပုၢ်ဒီဝဲၢ်, လၢညၣ်ကိၢ်, မ့ၢ်ပၢလီၤမုၢ်ဂံၢ်သါလီၤ, တ့အီၣ်ဘၣ်ခီနီထံဘၣ်ယံာ်လံ, တ့အီၣ်ကြီတ့အီၣ်ကြီလီၤ, တ့အီၣ်ကြီတ့အီၣ်ကြီဘၣ်လၢညါနီၢ်ခုမိၢ်ကဲမညီတ့ဆါခီနီလီၤ ဒီပုၢ်ဒီဝဲၢ်, ထံဆါလီၤ, လၢညါခါဖိကဒါနီၢ်ဆံးခါတ့ဆါခီနီမးမးလီၤဘၣ်, တ့ဆါခီနီတပှၢ်တၢၢ်န့ၣ်, မံမးတချုးဘၣ်, ဒိၣ်တၢ်ပိာ်မုၣ်လီၤတၢ်အုးလီၤကၠီ, ကလီၤမုၢ်သၣ်ထံသိဝံၤလံဒီး ပကဆူ, အကဲပကဃဲန့ၢ်ဆိပညၣ်ကိၢ်, ပကဲန့ၢ်ဆိပညၣ်ထဲအညၣ်မး ဒီပုၢ်ဒီဝဲၢ်နီၤ, နတဖၢလီၤပသၢသၣ်ဂီၤဒံးဧါ, ပဘၣ်ဖၢလီၤခဲကိးအံၤတကျၢၤယဲဘၣ်, ကဲ ဒီပုၢ်ဒီဝဲၢ်နီၤ ပကဲန့ၢ်ဆိညၣ်ဖိဝံၤမးနီၤ ပကပၢလီၤဘၣ်တကိးဒီးနီၤ. ကဲ ဒီပုၢ်ဝဲၢ် ခါခါဒုးပအဲၣ်လီၤပညၣ်ကိၢ်ဝံၤလံနီၤ, မ့ၢ်ခါခါနီၢ်ခုမိၢ်အဲၣ်လီၤညၣ်ကိၢ်ဝံၤလံ ဒီပုၢ်ဒီဝဲၢ်နီၤ, ညၣ်သ့ၣ်နၢၤနၢၤ ညၣ်သ့ၣ်နၢၤနၢၤလီၤ ကဆူဘျဲးဝဲဒၣ်တစဲးဖိနီၤ, မ့မ့ၢ်ယၤဒ်ယဆူဘျဲးဘၣ် ဒီပုၢ်ဒီဝဲၢ်နီၤ ယမ့ၢ်ဆူဘျဲးဘၣ်ဒီး ဆိကမိၣ်ယကစၢ်လၢကွၢ်အီၣ်လၢသ့သ့လီၤယဲ, မ့ၢ်ဆူဘျဲးဘၣ်န့ၣ် အထံတဝံၣ်သိအါဘၣ်နီၤ, အဝံၣ်သိတဒိၣ်ဘၣ်နီၤ, ဒီပုၢ်ဒီဝဲၢ်နီၤ ညၣ်ကိၢ်နၢၤနၢၤလီၤနီၤ, နတ့ကျးလီၤနီၤ ပကအီၣ်ဒီးတၢ်ဒွံးအီၣ်လၢမထိးသၣ်နီၤ ဒီးဖီဃဲဒီးတၢ်န့ၣ်ညါနီၤ ဃုမိၢ်နီၤ, ဝံၤဝံၤလီၤယၤ ဃုမိၢ်, ဝံၤဝံၤလီၤ. ယမုၢ်ယယါန့ၣ်ဝံၤဒိၣ်ကတၢၢ်, လဲၤ ယဖိဒိၣ်မုၣ်န့ၣ်, အိၣ်ပှဲၤဃါဝံၤကိးဃါလီၤ, လၢနီၢ်တံၢ်မး, ပှၤတံၢ်ဒုးနၤဒုး သ့ၣ်ညါစံးဘၣ် သ့ၣ်ညါဝံၣ်ဆံးကဲန့ၣ်မး, န့ၣ် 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 ဝံၣ်ဒိၣ်ကဲ, န့ၣ် ဒီပုၢ်ဒီဝဲၢ်နီၤ ဝဲတဲဝဲတဲ, နီၢ်ကီၢ်န့ၣ် အတံၤန့ၣ် တုၤလီၤဝံၣ်ကတၢၢ်လီၤ ဒီးဒိၣ်တၢ်ဂ့ၤကတၢၢ်က့လီၤ, ဖိဒၣ်, နီၢ်မိၢ်မိၢ်နီၢ်ပၢ်ပၢ်မတၤတဂၤဒိၣ်တၢ်ဂ့ၤဒိၣ်လဲၣ် တဲယိယိလီၤ, တဲတထံၣ်လီၤ မ့ၢ်ချ့, တဲအီၤဘၣ်လၢမဲာ်ဆှးဘၣ် ဘျဲးလံဒီး, အမိၢ်မိၢ်, ကမၣ်ကၠီန့ၣ်ဒၣ်သ့ၣ်, တၢ်ဒီး, နီၢ်နီၢ်မၢနတဲန့ၢ်ဆူၣ်ဘၣ်သၢ, မ့ၢ်ဘၣ်နီၢ်ဆံးဒၣ်နီၢ်မိၢ်ဒီးဂ့ၤဒိၣ်ကတၢၢ် ဒီး, ဒီပုၢ်ဒီဝဲၢ် ဆူဘျဲးဒီးဝံၤလံနီၤ မၤလီၤပညၣ်ဖိဟီနီၤ, ယၤဒ်, တ့ကျးလၢယၤ ဃုမိၢ်, ဝဲဒ်ဝံၤဝံၤလီၤနီၤ ဒီပုၢ်ဒီဝဲၢ်နီၤ, ညၣ်ကိၢ်လီၤလီၤတကွံဒုးဘၣ်လီၤလံလီၤ, အီ ကန့ၣ်ဟီ ဃုမိၢ်, မသၢဂီၤမး ဘၣ်လီၤလံလီၤ, ဘၣ်လီၤလံလီၤ, ယပီတရီမ့ၢ်အိၣ်န့ၣ် အနၢမူဒိၣ်, မ့ၢ်, နတမၤလီၤ, နီၢ်နီၢ်ဝီၤပိဒံး ဘၣ်မၤလီၤ, ဒီပုၢ်ဒီဝဲၢ်နီၤ, ယဲယတ့အီၣ်သ့ဘၣ် ဒီပုၢ်ဒီဝဲၢ်, ခီနီၤထံတ့အီၣ်ဘၣ်နီတဘျီဘၣ်, သ့ၣ်ညါဆိကမိၣ်သးခဲကီးနကသးပ့ၤနီၣ်ယၤ, ဒီပုၢ်ဒီဝဲၢ်နီၤ, နီၢ်ဖိစးတကဲး, နီၢ်ဖိစးတကဲး, ဟးနၢနၢ ခီညါအီၣ်ဘၣ်တကိးလၢ ခီနီၤနီၤ ဒီပုၢ်ဒီဝဲၢ်နီၤ, တနံၤညါဒုး ဝၤမဲာ်ဒုး မၤသဒ့ဒုး happy happy လီၤနီၤ ဒီပုၢ်ဒီဝဲၢ်နီၤ, ဝံၤဝံၤလီၤယၤ ဃုမိၢ်, ဒီပုၢ်ဒီဝဲၢ်ဖၢလီၤန့ၣ်နီၤ, ပှၤဒီပုၢ်ဒီဝဲၢ်ယၤဒုး, ယၤဒုးယတဲတီတီလီၤနီၤ ယဒိတၢ်မူတသ့ဘၣ်နီၤ ဝံသးစူၤလီၤနီၤ, ယဒိလံာ်ဘၣ်တၢ်ဂီၤမူဘၣ် မ့မ့ၢ်ယမ့ၢ် နမၤခဲလၢာ်လီၤနမ့ၢ်, နမၤခဲလၢာ်နတဲမၤဆံးကဲးလီၤ, မၤခဲလၢာ်လီၤနမ့ၢ်, ဒီပုၢ်ဒီဝဲၢ်ကမၤလီၤယၤဒုးလီၤနီၤ, တကွံဒုး ကွံဒုး ယၤဒုးမ့ၢ်ဘၣ် ဒီပုၢ်ဒီဝဲၢ်နီၤ, အနၢမူနၢဆၢဝံၤဝံၤလီၤ ဃုမိၢ်နီၤ, ဒီပုၢ်ဒီဝဲၢ်မၤကွံဒုးနၢနၢလီၤနီၤ, အကဲဆိနမ့ၢ်ပှၤကဲထီၣ်ဒံးဧါ အဝဲဒၣ်မ့ၢ်ပှၤဟဲဃီၤလီၤ မ့ၢ်ပှၤဟဲဃီၤလံနီၤ, အခါဒုးမ့ၢ်ပှၤဒုးဟဲထံၣ်တၢ်ဒ်ပှၤတက့ၢ်လၢၤဘၣ်နီၤ ယမိၢ်ဒုး, မ့ၢ်ထံၣ်ခီနီၤဒုးက့ၤဘၣ် ဒီပုၢ်ဒီဝဲၢ်နီၤ ဖဲန့ၣ်လီၤ, မၤဒီးရိဒံနီၤ ဒီပုၢ်ဒီဝဲၢ်, OK သွါလၢာ်ဘၣ် သွါဟံၣ်ခိၣ်ဒီဒီဒူၣ်, အမ့ၢ်လီၤစှၤပဖၢအါထီၣ်ယၤ, တနံၤညါပၣ်ရ့ၣ်ဖိဃဲဒုး ဝံၤဝံၤလီၤနီၤ ဃုမိၢ်နီၤ, ခိးကွၢ်လံ ယဖိဃဲမ့ၢ်အီၣ်ဒၣ်လီၤ မုၢ်ဂၤစုလီၤကဝံၤဧါနီၤ ခိးကွၢ်ဝဲဒ်နီၤ, ပမၤလီၤရိဒံးနီၤ ဒီပုၢ်ဝဲၢ်နီၤ, ဝ့ၢ် နတၢ်န့ၣ်ဒုး ခိၣ်လ့ၤနၢ်လ့ၤလၢအသု, ဒီပုၢ်ဒီဝဲၢ်ဧၢနီၤ, မၤလီၤလံနီၤ, မၤလီၤဒီးရိဒံးနီၤ, ပဃုကွၢ်ကျဲကျီတကဲး, နီၢ်ဝီဖိနမၤပှဲၤန့ၣ်လၢကမူ, ဒီဒူၣ်နတထံၣ်အီၤ နီၢ်ဝီဖိ, နီၢ်ဝီဖိအိၣ်စးဘိဘၣ်, ယမၤန့ၢ်နၤ နီၢ်ဝီဖိနနၢဒီးကမူ, ထံဆၢလံ ဒီပုၢ်ဒီဝဲၢ်နီၤ, ပှၤယဆိကမိၣ်တမ့ၢ်နၤ, ဒီပုၢ်ဒီဝဲၢ်နီၤ, ထံမ့ၢ်ဆၢရိဒံးဒီးနကွၢ်လံနီၤ, လ့ၤဟီလံနီၤ, ဒီးလၢ ဖိဒိၣ်မုၣ်နၤသ့ၣ်လ့ၤဟီလံနီၤ, ပှၤဒီးဖိဒိၣ်မုၣ်ဂၤခံဂၤဒီး လ့ၤဖးန့ၣ်လီၤ, ဖိဒါဧၢ, မ့မ့ၢ်နၤဒီးပၢ်ပၢ်ဒီးခိၣ်တလ့ၤဘၣ်မ့ၢ်ဧါ တၢ်နံၤညါအံၤဖိကဒါကၠိပ့ၣ်နီၤ, မ့ၢ်ပှၤတၢ်နီၢ်ဝီဖိနီၤ ဒီပုၢ်ဒီဝဲၢ်, တၢ်တနံၤညါအကဲဝါမဲာ်ဒံးဖိကဒါကၠိပ့ၣ်နီၤ, မ့မ့ၢ်ဒၣ်ကၠီန့ၣ် ကၠိဆီတဂီၤမုၢ်ထူၣ်, ဝဲဒီး လီၤအီၣ်လီၤအီထီၣ်လံနီၤ, မ့ၢ်ကလၤထီၣ်ဘၣ်ဂီၢ်လီၤဒီး ကဂ့ၤဒိၣ်ထီၣ်တကဲးနီၤ, ဝဲဒီးလီၤတ့ကျးလီၤနီၤ, ကယီတပၣ်ဒံးဘၣ်နီၤ, ပၢလီၤခဲကိာ်နီၤ, ကနီတကၠိဖိနီၤနီၤ ဒီပုၢ်ဒီဝဲၢ်နီၤ, မ့ၢ် ကဲ ဒီပုၢ်ဒီဝဲၢ် ခဲခါဒုး ပခီနီထံကလၤဘၣ်ဂီၢ်လံ, မ့ၢ်ဒီပုၢ်ဒီဝဲၢ် ခီနီထံကလၤဘၣ်ဂီၢ်လံ အခုဒိၣ်တကဲးနီၤ ဒီပုၢ်ဒီဝဲၢ်နီၤ, ပမၤလၢသ့ၣ်မုၣ်နီၤ ပကမၤလၢအီၣ်ဘၣ်ချ့လီၤနီၤ, ခဲခါဒုး မိၢ်ခိၣ်တဘှဲလီၤ ခါတဘှဲလီၤ မ့ၢ်သးအီၣ်တၢ်လံ, ကဲ ပကပၢလီၤညၣ်အုၣ်ထံနီၤ, ညၣ်အုၣ်လီၤကဲ တမ့ၢ်ကစၢ်ညၣ်အုၣ်ဘၣ်ကဲ, မ့ၢ်ကစၢ်ညၣ်အုၣ်ဘၣ် ဒီပုၢ်ဒီဝဲၢ် ညၣ်အုၣ်သိၣ်တၢ်နီၤ, ဝ့ၢ်ဝ့ၢ်လီၤ ခဲခါဒုး မိၢ်သးအီၣ်တၢ်လံမး, နီၢ်ခုမိၢ်သ့ၣ်မ့ၢ်သးအီၣ်ဝဲလံယဲ, နီၢ်ခုပၢ်နၤသ့ၣ်ဖးန့ၣ်လီၤ, ဒီပုၢ်ဒီဝဲၢ်နီၤ အဝဲဒုး နၢမူနၢဆၢနီၤ အဝဲဒုးကဖျါ ဒီးအခုအါတကဲးနီၤ, ဝံသးစူၤလီၤနီၤ, ဝ့ၢ်ဝ့ၢ်လီၤနီၤ ခုမိၢ်နီၤ, ဒီပုၢ်ဒီဝဲၢ် ခီနီထံဒုးဖးန့ၣ်နီၤ, ပှၤဝဲဒုးဝ့ၢ်ဝ့ၢ်လီၤ, ညၣ်ဖိန့ၣ်ဘၣ်အိၣ်ကၢ်လီၤ ခုမိၢ် အဝံၣ်ဒၣ်ဟီ, အမ့ၢ်အါကလဲာ်ဒီးဝံၣ်ဒိၣ်ကဲလီၤ, ပှၤ မၤသးကၢ်လီၤအံၤ ဝံၣ်ကယီကယီ, ဝံၣ်ကယီကယီလီၤ ဝံၣ်အါမးလၢဝံၣ်ဒိၣ်ဒိၣ်ဒုး, ဝံၣ်လီၤတ့ကျး, ကဲ ဒီပုၢ်ဒီဝဲၢ် နီၢ်ခုမိၢ်ကကၠီလီၤလီၤနီၤ ပျဲညါဒုး ဘၣ်ဂီၢ်လံနီၤ အဝဲကကၠီနၢမူဒီးပသၢသၣ်တကဲးနီၤ တဲဝဲဒၣ်, ကၠီနၢမူပသၢသၣ်ဝံၤမးလီၤဒီးကဖၢလီၤဃုာ်ဒၣ် ပသၢသၣ်ခါန့ၣ် ကမၤဒၣ်ဒီးကယီယၤ တဲဒၣ်, ဒီပုၢ် ဝံၣ်ဝံၣ်လီၤနီၤ အဝဲဒုး ဝံၣ်လီၤတ့ကျးကဲလီၤ, ကွၢ်ကွၢ်ဒံး, လၢညါဒုး နီၢ်ခုမိၢ်တဲဆါခီနီလီၤနီၤ ဒီပုၢ်ဒီဝဲၢ်နီၤ ဝဲလီၤတ့ကျးကဲလီၤ, ခီနီထံဒုး ဝံၣ်ကဲပိဖိ, ဖိန့ၣ်တဲအီၣ်တၢ်ဝံၣ်မးတဲဒၣ်, ကဲပိဖိလၢတဲဖိတဘၣ်ဘၣ်ပယိဒံးဒီပုၢ်ဒီဝဲၢ်နီၤ, ကဲဒီပုၢ်ဝဲၢ် ကကၠီနၢမူဟီၣ်ပသၢသၣ်ဝါနီၤ, ယၤဒုး ယကဲပှၤကညီကစၢၢ်ခိၣ်မး ယစုလီၤဝံၣ်တံၢ်ထီၣ်ဒီပုၢ်ဒီဝဲၢ်နီၤ, ဘိလီၤသိလံ ဒီပုၢ်ဒီဝဲၢ်နီၤ, မ့ၢ်န့ၣ်နီၤ, ကိးလံ သိကျးကိးချ့လဲၣ်, ကိးချ့လီၤ ဒီပုၢ်ဒီဝဲၢ်နီၤ အဝဲဒုးပသၢသၣ် ကၠီထီၣ်ပသၢသၣ်လံနီၤ, ဝံၣ်ဘၣ်တကိးခီနီနီၤ, တ့ကျးလီၤ. ဘၣ်ကၠီနၢမူထီၣ်ကဲဖိ, ဘၣ်ယကဲ cameraman တသ့ဘၣ်ဒီး ဝံသးစူၤနၤ ဒီပုၢ်ဒီဝဲၢ်နီၤ ယၤဒုး, တၢ်ပကဲခိရံယါကမျိုးပၢ်, နီၢ်ကီၢ်ဒီး ပကဲလၢအိၣ်ပၢ်မး, ပကဲအိၣ်ပၢ်ပှၢ် ပကဲလၢ camera ယၤဒုး ပှၢ်တသ့ဒိၣ်ဒိၣ်ဘၣ်နၤ ဒီပုၢ်ဒီဝဲၢ်နီၤ, ပတ့ကျးယၤကမိၢ်, ဒီပုၢ်ဒီဝဲၢ် ကၠီနၢမူဟီလံနီၤ ဝဲဒုး, တဖၢလီၤကယီၤ ဘၣ်ဖၢခဲကိာ်, ခွဲကိးကဲးနီၤ ခွဲဆိနီတပျၢ်နီၤ, နၢမူနၢဆၢလီၤ ဒီပုၢ်ဒီဝဲၢ်နီၤ, မ့ၣ်အူဆူၣ်ဝဲ ပကသးဝါဒီး မ့ၣ်အူတဆူၣ်လီၤတ့ကျးလီၤ ဒီပုၢ်ဒီဝဲၢ်နီၤ, ဝ့ၢ် ပှၤတဂၤဒီးအီၣ်ကယီၤတၢ်မး, မ့ၢ် အီၣ်ဒွဲပူၤမံဒီး ဒိၣ်တၢ်တဂ့ၤလီၤတ့လီၤ ဒီပုၢ်ဒီဝဲၢ်နီၤ, ပသးသူသးသၣ်နၢမူဟီလံနီၤ ဖဲညါဒုး မၤဒီးကယီၤဒုးနၢနၢ ဒီပုၢ်ဒီဝဲၢ်နီၤ, တ့ကျးလီၤ, တ့တၢ်မဲာ်သး ဒီပုၢ်ဒီဝဲၢ်နီၤ, ခိၣ်လ့ၤဖးထီဒိၣ်တၢ်ပိာ်မုၣ်ဒီး လၢအဖံ, လၢအၢနၤကသ့လီၤဘၣ်, ဝၤအီၣ်လံနီၤ ဃုမိၢ်နီၤ တလီၤဃီလၢၤဘၣ်နီၤ, ထီၣ်ဃီလဲၤလဲၤ လီၤ, ဝံၤဝံၤလီၤ ဒီပုၢ်ဒီဝဲၢ်နီၤ, နၢမူနၢဆၢနၤ ဒီပုၢ်ဒီဝဲၢ် ဖဲညါဒီး မဲာ်သးဂ့ၤထီၣ်လံနၤဧၢ, ဝဲဒၣ်ခီနီၤထံတကပၤနီၤ, တ့ကျးလီၤနီၤ, နၢနၢလီၤ ပသးသၣ်ဒုး ဒီပုၢ်ဒီဝဲၢ်နီၤ, မ့ၢ်ဒီးကလီၤဒီးကပၢၤမူး, ဒီပုၢ်ဝဲၢ်ဝံၤလံနီၤ, ဖဲညါဒုးနၢမူနဆၢနီၤ, ခနီထံဒုးဝံၤဝံၤလီၤ, နၢမူတုၤလၢမုၢ်ဂၤအိၣ်နီၤ, နၢမူတုၤဝဲယၤ, အဝဲတကိးခီနီၤနီၤ မုၢ်ဂၤ, နၢမူနဆၢ, ခနီထံဒုးဝံၤပျိ, နၢမူမး, ဒဲဒဲလီၤ, ကဲ ဝံၤလံ ဒီပုၢ်ဝဲၢ်နီၤ, ဘျီပကဒိးထီၣ်က့ၤလၢပခီနီၤနီၤ, ပကဒိးထီၣ်ဆိပထံချီဝံၤမး ပကဖၢလီၤခီနီၤနီၤ, ပဒိးထီၣ်ပာ်ပထံချီလီၤနီၤ, လၢထံချီမ့ၢ်ကိးနီတပျၢ်ဒီးမး ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ပထံချီကလါလံ, မ့ၢ် ဒီပုၢ်ဝဲၢ် ပထံချီကလါကယီကယီလံ ပကဖၢလီၤပခီနီၤနီၤ, လွံၢ်ဘိ, လွံၢ်ဘိ, ဒီပုၢ်ဝဲၢ်နီၤ, ဃဲ, လီၤဘဲလံနီၤတံၢ်တဲ, မ့ၢ်လံ အံၤခါခါဒုး ယၤဒုး ယဒိတၢ်ဂီၤဒုး ယအိၣ်လၢတၢ်အၢၣ်ကျးနီၤ ဒီပုၢ်ဝဲၢ်နီၤ, အိၣ်လၢတၢ်အၢၣ်ကျးယကဒုးထံဆးလီၤ, ဃဲလီၤဘဲလံနီၤ, လံဒီပုၢ်ဝဲၢ်နီၤ, ဖၢလီၤခီနီၤလံနီၤ တပျၢ်ဖိဒုးဖးထီၣ်ကဲလီၤနီၤ, ဖးလီၤဒုး ပဂၢၢ်ထီၣ်ဘျီဒုး ပချီထီၣ်ဒီးပလူၢ်ဆံဒုးနီၤ, လူၢ်ဆံသၢဘိဒုးလီၤတံၢ်ကျါလီၤယၤဃဲ လွံၢ်ဘိ, သၢဘိဟဲနၤနဲတဂၤ, လူၢ်ဆံသၢဘိနတဲလွံၢ်ဘိဘျီဒုးတၢ်နတဲအါထီၣ်နၤသ့ၣ်ဒီးအါထီၣ်ဝဲလဲၣ်, ဒီပုၢ်ဝဲၢ်နီၤ, ခီနီၤလွံၢ်ဘိနီၤ ဒီပုၢ်ဝဲၢ်နီၤ, ခီနီၤလွံၢ်ဘိနီၤ လူၢ်ဆံသၢဘိ, တနံၤညါဒုး လူၢ်ဆံသၢဘိဒုး ဖိၣ်ဃဲန့ၣ် ဆိကမိၣ်နီၢ်ကကးယၤ, သၢဘိလီၤဒုး စဘၢစဘၢအီၣ်လၢဒီး, မ့ၢ်လံ, ဝဲလီၤတံၢ်ကျါလီၤ, မ့ၢ်တၢ်အီၣ်ပာ်ဒုးအီၣ်လၢ, မ့ၢ်လံ, ဟးပှၢ်တံၢ်ခံလၢညါဒုး ဒီပုၢ်ဝဲၢ်နီၤ, ဖးန့ၣ်, ဒီဖိဒိၣ်ဖါတံၢ်ခံဂၤဒုး, အပှၢ် မ့ၢ်ဖိဒိၣ်မုၣ်ဒုး ပီၢ်ခံလၢညါဒုး ဒီပုၢ်ဝဲၢ်နီၤ ကါထီၣ်ညါလံသွံၣ်လဲၤလဲၤ, ဖိဒိၣ်မုၣ်ယးတဘိတမီလီၤ ဒီးတံၢ်နၤသ့ၣ်ဖးန့ၣ်ယဲလီၤ ဒီဖိဒိၣ်ဖါတံၢ်ခံဂၤန့ၣ်, ပှၢ်အီၣ်ဖးန့ၣ်လီၤနီၤ, ပှၢ်ဒီပုၢ်ဝဲၢ်လၢညါအိၣ်တနံၣ်ဒုး ပလဲၤဃုအီၣ်က့ၤမုာ်မးနီၤဃဲနီၤ, ဒီပုၢ်ဝဲၢ် ယဖိဒိၣ်မုၣ်အအီၣ်တက့ၤန့ၢ်ဘၣ် ဒီပုၢ်ဝဲၢ်, အီၣ်တက့ၤအညိးထီၣ်, နညိးဘၣ်မ့ၢ်တဘျီန့ၣ်, ယဖိဒိၣ်မုၣ်ဒုးဟ့ၣ်အီၣ်ကသိးက့ၤဖျၢၣ်ဖိ တၢ်ကျါဒုးဟ့ၣ်အီၣ်ကြီဘူၣ်ဘၣ်, ဟ့ၣ်အီၣ်ပှၤတဂၤကသးသ့လၢၤဘၣ် ဒီပုၢ်ဝဲၢ်နီၤ, အဝဲအီၣ်ထံအီၣ်ဒုးညိးဟီကသးသ့လၢၤဘၣ် လီၤပျံၤဒိၣ်မး, ဝဲဘၣ်အီၣ်တၢ်လၢအီၣ်ကဲအီၣ်ကဲလီၤနီၤဃဲနီၤ, ဝါဃဲဃဲနၤသ့ၣ်ညိးန့ၣ် ဒီပုၢ်ဝဲၢ်နီၤ, ကလီၤ ခမိၣ်န့ၣ်ဒၣ်, ပကအိၣ်ခိးဒီးခီနီၤပျၢ်ဖိ, မ့ၢ် မ့ၢ် ဒီပုၢ်ဝဲၢ် ပချီလူၢ်ဆံလီၤ ဝံၤကလီၤနီၤ, ခီနီၤဖးလီၤဒီးပဲာ်ထီၣ်တၢ်တၢ်လီၤမ့ၢ်ဧါ ခမိၣ်, စ့ဖိလီၤနီၤ, ခီနီၤကၠိဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ခါခါဒုး ပခီနီၤမံလံနီၤ, မ့ၢ် ပကဘၣ် ဖိဒိၣ်မုၣ်မ့ၢ်သးအီၣ်လံ ခါခါဒုး ဒီပုၢ်ဝဲၢ် ပခီနီၤမံလံနီၤ, ဘၣ်ပဲာ်လီၤနီၤ, မ့ၢ်တၢ်မ့ၢ်တၢ်ဘၣ် ခီနီၤဒုး လွံၢ်ဘိ, ခီနီၤလွံၢ်ဘိနီၤ ဒီပုၢ်ဝဲၢ်, လွံၢ်ဘိ ဒီပုၢ်ဝဲၢ်, ခါဒုး ပကမၤလၢချ့နီၤ, မ့ၢ် ပကမၤလၢချ့လီၤ ပချုး, ဝဲပကဘိထံ ပကဖၢလီၤလူၢ်ဆံလီၤနီၤ ဒီပုၢ်ဝဲၢ် ပချီလီၤနီၤ ပတကၠီၣ်ဘၣ်နီၤ, ပအီၣ်ဘၣ်ချ့တကဲး ဒီပုၢ်ဝဲၢ်နီၤ, လူၢ်ဆံဒုး လူၢ်ဆံကဒီး, လူၢ်ဆံကဒီးဒီး လူၢ်ဆံမတၤလဲၣ် ခမိၣ်, လူၢ်ဆံဆီ, ထီၣ်တအိၣ်ဘၣ် ထီၣ်တအိၣ်ဘၣ် အိၣ်လၢဆီလီၤ ဒီပုၢ်ဝဲၢ်နီၤ, လီၤတ့ကျါလီၤအံၤ, ဖဲပကပှၢ်ခီနီၤနီၤ ဒီပုၢ်ဝဲၢ်, မ့ၢ် ချီမံ မ့ၢ်မ့ၢ်, ကဲအံၤမိၢ်လီၤဘဲလံ, မ့ၢ် မိၢ်လီၤဘဲဖးဒိၣ်လံ, လူၢ်ဆံလီၤလံ ဒီပုၢ်ဝဲၢ်နီၤ, ကံလိနီၤ ဒီပုၢ်ဝဲၢ် အကဲလူၢ်ဆံကဒီး, ကဒီး 1 ကံလိ ဒီပုၢ်ဝဲၢ်လီၤလံဒီးတၢ်န့ၣ်, အကဲဆီညါဘၣ်ချီလီၤခဲကိာ်ဒီးဘၣ်, ကန့ၣ်ဟါ OK OK, လီၤတ့ကျါက့လီၤနီၤ, ကဲဒီပုၢ်ဝဲၢ် ခါခါဒီးပကတ့ပခုၣ်လီၤဆိပခီနီၤဟံၣ်နီၤ, မ့ၢ် တဲဘၣ်တကိးခဲကိာ်, မ့ၢ် ကဲဒီပုၢ်ဝဲၢ် ခါခါဒုး ပမၤခုၣ်လီၤပခီနီၤဝံၤလံနီၤ, မ့ၢ် ခုၣ်လီၤဒီးထံကလံ ပကတဲလီၤပခီနီၤ, မ့ၢ် အကဲအဘျဲၣ်အါကဲ, အဘျဲၣ်အါကမိၣ်, အကဲက့ၢ်ယ့ၤလီၤ, ဒီပုၢ်ဝဲၢ် ပခီနီၤ, ပပဲန့ၣ် ပဲသၢဘးနီၤ ဒီပုၢ်ဝဲၢ်နီၤ, ယဲၢ်ဘး, ပဲယဲၢ်ဘးဟါ, ပဲသၢဘးဒုး, ယီၤပျီတၢ်သးဒုး, ယဆိကမိၣ်သးလၢပဲသၢဘးခံပဲယဲၢ်ဘး, ဝံၤဝံၤလီၤ, မ့ၢ်မ့ၢ်မ့ၢ်, ဒီပုၢ်ဝဲၢ်နီၤ, မ့ၢ်လံ ခါခါဒုး မူခိၣ်စူၤဖးဒိၣ်နီၤ ဒီပုၢ်ဝဲၢ်နီၤ, ယဟံၣ်ဖျၢၣ်ဒုး မူခိၣ်စူၤမ့ၢ်ဒိၣ်ဒီးအကၠီလီၤ, ယဟံၣ်ဖျၢၣ်ဒုး မူခိၣ်စူၤမ့ၢ်ဒိၣ်ဒီးထံဒိၣ်ထီၣ်လီၤ, မ့ၢ်မ့ၢ်မ့ၢ်, ပဘၣ်တကိးလၢခီနီၤနီၤ ဒီပုၢ်ဝဲၢ်နီၤ, သ့ၣ်ညါလၢၤဘၣ်တၢ်ခါန့ၣ်, မ့ၢ်လိၣ်ဟံၣ်ကစၢ်လိၣ်ဆၣ်သ့ၣ်ညါဘၣ် ဒီပုၢ်ဝဲၢ်, မူခိၣ်မ့ၢ်စူၤဒီးထၢကလါထၢကလါမးဒီး လူၤဒံလူၤဒီးဒီး ဘၣ်ဂီၢ်ညီက့လီၤတဘျီ, ဒီးတ့ကျါက့လီၤယၤကမိၣ် အဝဲပဟံၣ်အီၤဒုး ဆၣ်အါဒီး ဒီပုၢ်ဝဲၢ်, ပှၤဟံၣ်အီၤဒုး ပှၤတ့ဝဲမၤဆၣ်တဂၤဒီးဝံၤဒီး, ပ ဝဲဒၣ်ပဆၣ်ဒီးအိၣ် 10 ဘျဲၣ်ဘၣ်ဒီး သဝီဝံၤသဝီလီၤ ပစ့တအါဘၣ်ထံၣ်ဧါ, အစ့တဖှိၣ်ဘၣ်မး, တဘျီခူၣ်လီၤခီၣ်ဒီး ငါပညါသဝီ, ပှၤဒုးန့ၢ်ပှၤခိၣ်ဒီးသဝီ, ပှၤဒါလီၤသဝီ, ပှၤဒူဟီၣ်သဝီ, သဝီသဝီဒီး သဝီတစဲးသဝီတစဲးလီၤမး, မၤသ့ဒၣ်တၢ်ကမီၣ်န့ၣ်နီၤ, မ့ၢ်ဒီပုၢ်ဝဲၢ်, မ့ၢ်, တၢ်ခံးဒိၣ်မး, ပှၤကွၢ်တဖျးဒိၣ်ဒိၣ်ဘၣ်နီၤ မ့ၢ်လံာ်ထီၣ်မဲာ်ဘၣ်ဒီး ဒီပုၢ်ဝဲၢ်နီၤ နီၢ်ခိမိၢ်တ့အီၣ်ခီနီဒီး ဖိဒိၣ်မုၣ်ဒီးဝံၤဝံၤလီၤ တနံၤညါဒီး လီၤတံၢ်ကျါလီၤအံၤ ခီနီဒီးနၢၤနၢၤနီၤ ဒီပုၢ်ဝဲၢ်နီၤ, လွံၢ်ဘိနာ်က့သ့ၣ်ဒီးအါအါလီၤ ဒီပုၢ်ဝဲၢ်နီၤ, ဟဲဒီးလူၢ်ဆ့ဒီး ဘူးကမံဟီလံနီၤ ပိာ်အီၣ်ကယီကယီလံ ဒီပုၢ်ဝဲၢ်နီၤ, ပိာ်အီၣ်ကယီကယီ မ့မံလီၤဒီး ကဘျၢခီလီၤ ပကဖၢလီၤကဒီးဝဲခံဘိနီၤ, နတ့ကျါလီၤယၤခုမိၢ်, ဒီပုၢ်ဝဲၢ်, ဝံၤဝံၤဘဲဘဲလီၤ ဒီပုၢ်ဝဲၢ်နီၤ, မ့ၢ်လံ, ခီနီဒီးနၢၤနၢၤနီၤ ဒီပုၢ်ဝဲၢ်နီၤ, လွံၢ်ဘိနာ်က့သ့ၣ်ဒီးကးကးလီၤနီၤ, အါဒံအါဂၤဒီးဝံၤဝံၤလီၤနီၤ ခုမိၢ်နီၤ, လီၤတံၢ်ကျါလီၤယၤ ကဲ ပကပှဲၤလၢာ်ဆိပခီနီထံနီၤ ဒီပုၢ်ဝဲၢ်နီၤ, မ့ၢ်ဝံၤမးပလူၢ်ဆ့ မ့ၢ်မံၤမးပကဘျၢလီၤဘၣ်တကိးနီၤ, ကဲ ဒီပုၢ်ဝဲၢ် ဟါခါဒီးပှဲၤလီၤပခီနီဝံၤလံနီၤ, မ့ၢ် ဒီပုၢ်ဝဲၢ်, ကဘံၣ်မုာ်မုာ်လီၤ, ကဘံၣ်ဘၣ် တလံၤပာ်ဖးဒိၣ် ဒီပုၢ်ဝဲၢ်နီၤ, နၢၤနၢၤလီၤနီၤ, ဟါခါဒီးပ အကဲလူၢ်ဆ့မံၤလံ ဒီပုၢ်ဝဲၢ်, မံၤလံ ဒီပုၢ်ဝဲၢ်နီၤ နၢမူဟီလံနီၤ, ဘၣ်ဒီးဖိဒိၣ်မုၣ်အခံဂၤဒီးမၤတကိးတၢ်လံ ဒီပုၢ်ဝဲၢ် ခါခါဒီးကအီၣ်ဘၣ်လီၤနီၤ ဝဲဒီး, နၢမူနၢဆၢ, နၢမူနၢဆၢလီၤယၤခဲ ဝဲဒီးလီၤ ဒီပုၢ်ဝဲၢ်မံၤလံနီၤ လူၢ်ဆ့ကဒီလိဒီး ပထီၣ်ကွံာ်လူၢ်ဆ့ဆီညါလိၤလီၤ, ဆီညါဒီးနဖၢလီၤဃုတဝီဃီလီၤနီၤ, ခံဘိဒီး, နတ့ကျါလီၤနီၤ, မ့ၢ်, မ့ၢ်, မ့ၢ်မ့ၢ်, လူၢ်ဆ့ဆီဒီးဒီပုၢ်ဝဲၢ်, ဆီညါ, သ့သ့, ဆိကမိၣ်အဝဲ အကိၢ်ဝဲလဲၤဘၣ်နၤထံကျီ, အကိၢ်ယီၤ, ဆိကမိၣ်သးလၢ ကိၢ်ဘၣ်, ပတကဲပလူၢ်ဆ့ဆီလီၤ ဒီပုၢ်ဝဲၢ် မံၤလီၤဒီးပအီၣ်ဘၣ်တကိးလီၤနီၤ ဖဲညါဒီး ဝံၤဝံၤလီၤနီၤ, လီၤတ့ကျါဒီပုၢ်ဝဲၢ်နီၤ ဝဲပပာ်မံၤကျိကျိလီၤ ပာ်မ့ၢ်နပာ်ယါအီၤဒၣ်ဟီ မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီး ဝဲဒီးပကဘျၢလီၤက့ၤပလူၢ်ဆ့လီၤနီၤ, ပလူၢ်ဆ့ဆီဒီးမံၤလံနၤ ဒီပုၢ်ဝဲၢ်နီၤ, ပှၤမ့ၢ်နီၢ်ခုမိၢ်ဒီးဝဲ က့ၤကဲကဒါ camera လံနၤ မ့မ့ၢ်ဘျၢလီၤလူၢ်ဆ့ဒီးမၤသ့နၤ, မ့မ့ၢ်လၢချီခီနီပှဲၤခီနီဒီးမၤတသ့ဘၣ် ဒီပုၢ်ဝဲၢ် ယဲတၢ်ကျးဒီးဒုးနီၢ်ကဲနီၤ, မ့မ့ၢ်နၤမ့ၢ်ကဲ မၤသ့ယဘၣ် ကဲမုၣ်ကနီၤသ့မၤသ့ဘၣ်, ပှၤမၤတသ့ဘၣ်နီၤ နီၢ်ကဲ, တၢ်တမၤလံအီၣ်လီၤဘၣ်ယဘၣ်မၤတၢ်ကျးဒီပုၢ်ဝဲၢ်နီၤ, မ့မ့ၢ်ဒ်သိးလၢဘျၢထီၣ်လူၢ်ဆ့ကဒီးလီၤတ့ကျါလီၤဝဲဒၣ်ဒီး ကန့ၣ်လီၤနီၤ ကျၢၢ်ဒီးနၤနီၤ, စဘၢစဘၢလီၤ ထံကျီ မ့ၢ်ကျၢၢ်ဒီးပှၤဘၣ်တၢ်နီတမံၤဘၣ်, ဘၣ်တၢ်နီတမံၤဘၣ် ဒီပုၢ်ဝဲၢ်နီၤ, တၢ်ကဲဒ်သိးပှၤဒီး မၤမ့ၢ်အိၣ်လၢကပၤဒီး အဝဲဒီးထံကျီကျၢၢ်ဒီးနၤသ့ဘၣ်တၢ်နီတမံၤဘၣ်မး, အကဲ န့ၢ်သံၣ်ထံပၢၢ်ယဲဟီ, သံၣ်ထံပၢၢ်ဘၣ် တၢ်အဲၣ်တၢ်ကွံ, တၢ်လၢတၢ်အဲၣ်တၢ်ကွံညိန့ၣ်ကဲန့ၣ်လီၤမး, မ့ၢ်ဖိဃဲဘျၢလီၤ ခီနီထံလီၤ မ့ၢ်, ဝါ နမူတပှၢ်လီၤဖဲ, ဝဲဘၣ်ဒီးတုၤလီၤဘှံးန့ၣ်နၤ တၢ်နမူတမီၢ်မီၢ်ဒီး ဒီပုၢ်ဝဲၢ်နီၤ, ဝံၤဝံၤလီၤ ဒီပုၢ်ဝဲၢ်ဝဲဒီး, မ့မ့ၢ်လၢထံခါနၤ တၢ်ခါဒီးနီၢ်တံလီၤနီၤ, တၢ်နီၢ်တံတၢ်တံတသ့ယဲနီၤ, တၢ်ပခီနီၤထံဒီးဝဲ, ဘဲဘဲ ဒီပုၢ်ဝဲၢ်နီၤ ဝဲဒီး, ခီနီၤထံဒီးကွံာ်ဖျိဒီး ဖိဒါဆိကမိၣ်ဝံၤလီၤတံကျါဘၣ်ဒီး, ဝံၤဝံၤလီၤယၤနီၤဘၣ်ဒီး, ဝံၤဝံၤလီၤ ဒီပုၢ်ဝဲၢ်, တံကျါလီၤယၤ, ပကဘျၢလီၤနီၢ်ထံလီၤခီနီၤ ဒီပုၢ်ဝဲၢ်နီၤ, ပကဘျၢလီၤဆိဒ်နီၤ, လီၤအီၣ်ဘၣ်တကိးနီၤ, ဒီပုၢ်ဝဲၢ်နီၤ တနံၤညါအီၣ်ဘၣ်တကိးလၢခီနီၤနီၤ ပတ့အီၣ်ဝံၤလံနီၤ ခါခါဒီး, နီၢ်ခုမိၢ်တ့အီၣ်ဝဲဒၣ်နီၤ ဒီပုၢ်ဝဲၢ်နီၤ ယဲတ့အီၣ်တသ့ဘၣ်ခီနီၤမ့ၢ်, ဝဲဒီးထံဒုးနၢၤနၢၤလီၤ ဒီပုၢ်ဝဲၢ်နီၤ, တကွံဒုးဒီးညါကိၢ်နီၤ, မိၢ်ခီနီၤထံဒီးဝံၤဝံၤလီၤ ဝံၤဝံၤလီၤ ဒီပုၢ်ဝဲၢ် နမူနဆၢဝဲ, ဝဲတနံၤညါဒီး, ဝါမဲာ်နီၤ ဒီပုၢ်ဝဲၢ်နီၤ, ဝါမဲာ်ဒီး မၢတဒဲဒီး ပမၤအုၣ်ပမိၢ်ခီနီၤနီၤ, ကဲမ့ၢ်ပှၤပိာ်မုၣ်ဒီးမိၢ်ဒီး, နဘၣ်ဝါဒီးအီၣ်ခီနီၤဝံၣ်ကတၢၢ်လီၤမး တၢ်ခံဂၤဒုး, တၢ်အီၣ်လၢဝံၣ်ကတၢၢ်လၢကစၢ်ဂီၢ်လီၤမး, တၢ်အီၣ်လၢဝံၣ်ကတၢၢ်ဒီးမၤအဂုၤမိၢ်မး တနံၤညါနီၤ, ဆိကမိၣ်ဒီး ကလီၤတံၢ်ကျါလီၤယၤကဘံ, လီၤတံၢ်ကျါလီၤနီၤ, အီၣ်ဘၣ်တကိးနီၤ ဒီပုၢ်ဒီဝဲၢ်အံၤ, ဝဲလူၢ်ထံၣ်နၢနၢနီၤ, လူၢ်ထံၣ်ထီတၢ်ခါဒီး, လၢလူၢ်ထံၣ်ကဒီး, ဒီးမုၢ်ထီၣ်သူမုၢ်ထီၣ်တၢ်နီၤ တၢ်ဒိးတၢ်လၣ်, ပတတဲအါဘၣ် ဒီပုၢ်ဒီဝဲၢ်, ပအီၣ်ဘၣ်တကိးကိးဒံကိးဂၤနီၤ, ဒီပုၢ်ဒီဝဲၢ်ကိးဂၤဒဲးနီၤ မုၢ်ဂၤတ့ ဖိဒိၣ်ကၢ်လံၤ ဝဲကၠီ, ပယၤဘၣ်တကိးဟီနီၤ ကိးဒံကိးဂၤ, ဝံၣ်ဝံၣ်လီၤကဲ ဆိကမိၣ်ကဝံၣ်လီၤတံၢ်နီၤတံၢ်ဒီး တံၢ်မး, မ့မ့ၢ်ခီနီၤဒုးဘၣ်တံၢ်နု တံၢ်နုလီၤ ဒီပုၢ်ဒီဝဲၢ်နီၤ, ဝံၣ်ဝံၣ်လီၤ ဒီပုၢ်ဒီဝဲၢ်, ယၤ အီၣ်ဘၣ်တကိးနီၤ, ဒီး ဒီပုၢ်ဒီဝဲၢ် ဘၣ်မၤထံမ့ၢ်ကၠီၣ်နၤခီနီၤဒုး, နမူနဆၢ ဒီပုၢ်ဒီဝဲၢ်, ပှၤတၢ်လၢခီနီၤမ့ၢ်ဘၣ်ဘျၢၣ်မ့ၢ်ယုာ်နၤ, ဘျၢၣ်ယုာ်ဘၣ်ဒ်န့ၣ်အီၣ်ထံတအါဘၣ်နၤဧၢ, မ့ၢ်လံ ဒီပုၢ်ဒီဝဲၢ် အီၣ်ဘၣ်တကိးနၤ, ကဲလီၤဒုး နဆိကမိၣ်ကဝံၣ်လီၤတံၢ်နီၤတံၢ်ဒီး, ပှၤဝဲဒ်ဖိဒိၣ်မုၣ်ဖီဘၣ်နီၢ်တၢၤနီတထံၣ်ဒံးဘၣ်, နီၢ်တၢၤဆံးဧါခုဘၣ်, မ့ၢ်ဝဲနီၢ်တၢၤဆံး နီၢ်တၢၤဒိၣ်အသ့ၣ်ညါလီၤဘၣ် ဒီပုၢ်ဒီဝဲၢ် သ့ၣ်ညါကနၢမူဒီးဝံၣ်တမံၤလီၤဝဲဒုး အထံအိၣ်ဒ့နၢနၢဒံးလီၤ, ကဲပယၤဘၣ်တကိးဟီ ဒီပုၢ်ဒီဝဲၢ်နီၤ ဝဲဒုးဝံၣ်ဝံၣ်လီၤ, ဘၣ်တကိးခီနီၤနီၤ. အီၤဒီးလူၢ်ထံၣ်ဝံၣ်မးဒီပုၢ်ဝဲၢ်, ဆီဒုးဘၣ်အီၤလၢလီၤ, လၢဆီညါနီၤ, မ့ၢ် မ့ၢ်နီၢ်တဲတဲဘၣ်စၢၤလီၤ, မ့ၢ်လံ, ပှၤဖိတမုၣ်အီၣ်ဆီညါန့ၢ်ဒံးဘၣ် ကန့ၣ်ဖိတမုၣ်လၢဂၤတၢ်ခုပှၤ, နပျၢ်လီၤလံ, ဒီးဒိၣ်ခံဂၤဒီး, မၤနၢ်ပၢၢ်သ့ၣ်ဂၤကူလီၤဒီပုၢ်ဝဲၢ် ယသးတဆၢအီၤမိၢ်, ဘၣ်တကိးခီနီၤဒီးမိၢ်, ဝံၣ်မး, ဘၣ်ကိး, ကလီၤနီၢ်ခု, ပတ့ကျးဘၣ်န့ၣ်, အဖိဒါဝံၤအဖိဒါ ဖိကဒါတဲတချုးလၢၤဘၣ်, ဝဲဒုးဝံၣ်မး, တၢ်နံၤညါဒုးနီၤ အီၣ်ဘၣ်တကိး, မ့ၢ်, ခီနီၤထံဝံၣ်ကလၢ, အီၣ်ဘၣ်, အအိၣ်ဒံးလၢကပီၤပူၤနၢနၢ မိၢ်အီၣ်ဟီ အီၣ်မ့ၢ်နၢဟီ, တၢ်နံၤညါတဲအီၣ်ကုၢ်မိၢ်ခီနီၤ, လၢဝံၣ်လီၤကတၢၢ်လီၤ သ့ၣ်ညါဝံၣ်ဝံၣ်တဝံၣ်ဝံၣ်ပၢဆၢလီၤနၢ်ပၢ်ထံလံ, မ့ၢ် ယမိၢ်ဒီးယဘၣ်ကိးမုၢ်ဒီးယတၢ်ဆူၣ်, ပကတ့လီၤမး, အဒံးမူခိၣ်စူၤဖးဒိၣ်နီၤ ဒီပုၢ်ဝဲၢ်နီၤ, မူခိၣ်စူၤဖးဒိၣ်ဒီးဝဲ, မူခိၣ်စူၤဒိၣ်ဒီးတၢ်အီၣ်ဝံၣ်ဝံၤလီၤ, နီၤကဲနီၤ, မ့ၢ်, မ့ၢ်, အီၣ်တၢ်ဝံၣ်မးနီၤ, ဘျီန့ၣ်နဒိၣ် 60 ယဲၢ်ဒီးမိၢ်, တၢ်တူၢ်အီၤလီၤနီၤဝဲဒုး, ဘၣ်တကိးနီၤ ဒီပုၢ်ဝဲၢ်ကိးဒံကိးဂၤ, ဝံၣ်မး, ဝံၣ်မး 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 ကလီၤခီဒံး ကလီၤခီဒံး ကလီၤနီၤမး, ဒီပုၢ်ဝဲၢ် အီသံးကျိၤဝဲတထီၣ်ကဲဒီး ဒ်အီသံးကျိၤဘၣ်ကနီတဘျီဘၣ်, မၤတကိးနီၤ, ဝံၣ်မး, အလၢန့ၣ် ဝံၣ်မး ဒီပုၢ်ဝဲၢ် အီၣ်ဘၣ်ကိး, တၢ်တဟါညါ မူခိၣ်စူၤ တၢ်ခံးတစဲး ဒီပုၢ်ဝဲၢ်, ဒီပုၢ်ဝဲၢ်, မူခိၣ်စူၤတၢ်ခံး, တၢ်အီၣ်ဝံၣ်လီၤဆံးဝဲလဲၣ်ခုဘၣ်, လီၤဆံးဘၣ်, မ့ၢ်လံနီၢ်တတဲနီၤ, ဒ်သိးနီၢ်သံဒီး တၢ်အီၣ်ဂ့ၢ်ဒီးနၢ်ဘၣ်ဝါနီၤ ဒီပုၢ်ဝဲၢ် တၢ်ဖံးတၢ်မၤဂ့ၢ်ဒီးနၢ်ဘၣ်တူၢ်လီၤဝဲဒၣ်ဒီး, တဲနီၤ မ့ၢ်, မူခိၣ်စူၤမ့ၢ်ဒိၣ်ဒီး တၢ်ဖံးတၢ်မၤဒီး ပမၤမုာ်ဘၣ်သ့ၣ်ဝံၤလီၤ, ပှၤဝံၣ်မးဒီပုၢ်ဝဲၢ်, ဝံၣ်ကိးမီၤ ဘဲကိးမီၤ, မၤခီနီၤနီၢ်ခု, တသီၣ်တသဲ ကဲဖံနီၤဘိလဲၣ်. အီၣ်မ့ၢ်နၢၤ အခီနီၤဒီး နဘိဝါကဲလီၤနီၢ်ခုဒံး နဘိဒီးဝဲ ဝံၣ်မး အီၣ်ဘၣ်သီၣ် လီၤတံၢ်ကျးလီၤ လီၤတံၢ်ကျး. ခီနီၤစုဝံၣ်မး ဝံၣ်တိၤဝဲမးဒီပုၢ်ဝဲၢ် ကၠီတဲကဟဲအီၣ်ခီနီၤ ယဒီးထူအီၤတဖီၣ်ဖိ ဝဲ အလဲၤကၢကမၤဒ့န့ၢ်လီၤဘ့ၣ်ဘၣ်တၢ်မၤဒၢၣ်အီၤလံ ဒဲနၢ်လ့ဘၣ်ကဘၣ် ပဟဲကိးယၤမုၣ်အဃိလဲၣ်, ကွဲလၢကဒ့ၣ်လီၤ, ဆိကမိၣ်သးယဲဒၣ်ယ, တနံၤညါလၢကလၢညါ, အတၢ်နံၤညါနီၣ်ဘၣ်ကဲ, မိၢ်မုၢ်နံၤမး, မိၢ်မုၢ်နံၤဘၣ်ဒီးမၤအၢလၢမိၢ်ခီနီၤ, မိၢ်ဒီးခီနီၤဝံၣ်မးတဘိလီၤ. အီၣ်ဝံၤဧါဖိကဒါ, အီၣ်ဝံၤကိးဒီပုၢ်ဒီဝဲၢ်ကဲသၢ, တၢ်ဝံၣ်ဒိၣ်ဧါ, အီၣ်လူၡံမ့ၢ်နၢၤ ဖိဒုးယၤဒဲး ဖိဃဲ, နီၢ်မိၢ်, လူၡံနၢၤနၢၤ, အီၣ်မ့ၢ်နၢၤ, မ့ၢ်, နီၢ်မိၢ်ဧၢ, အဟီဝဲယၤ, တၢ်ကွဲးန့ၣ်, မ့ၢ်, ယမိၢ်ဒီးခီနီၤဝံၣ်မးဒီး, ယမ့ၢ်ဘၣ်ပိာ်မုၣ်န့ၣ်ဒီးခီနီၤဝံၣ်မး, ယဘၣ်တဆၢဘၣ်လၢယမိၢ်ဂီၢ်န့ၣ် ယဒ်ယဟးကွၢ်ဒီးတၢ်ကဒံကဒါ ပှၤမၤဘူၣ်မၤဘါဒီး, အါလၢယီၢ်ခီနီၤမးတဝဲတဝဲဒီး, ယီၢ်ဝံၣ်, ယီၢ်ဝံၣ်က့ၤဘျီဒီး အကဲခံမံၤတမံၤအီၤ ယကွၢ်, အန့ၢ်အါက့ၤ, အကးကပၢညီက့ၤ, ဝဲဘျီတၢ်ခီၣ်ဒီး, အီၣ်ခီနီၤလီၤဝဲဒၣ်, ပတူၢ်န့ၣ်အါလၢပအီၣ်ခီနီၤမးတဝဲတဝဲလီၤ. ခီမ့ၢ်နၢၤလီၤဖိခွါနီၤဝဲ, ဘျၢလီၤ, ဖိဃဲဘျၢလီၤနီၢ်ယၤဒဲး, လူလီၤအထံန့ၣ်, အတၢ်မ့ၢ်တၢ်ကွံဖျိသ့အိၣ်အါလၢၤဘၣ် အိၣ်အါထံ, မ့ၢ် ထံဆါလီၤ ဘျၢလီၤခီနီၤပိၢ်ဒီး, နီၢ်မိၢ်, ဘျၢခီနီၤနီၤ မ့ၢ်စးတဂ့ၤနီၤ. ဘၣ်နဆိကမိၣ်မဲာ်သးညီ မဲာ်သးညီဘၣ်ဒီပုၢ်ဝဲၢ်လၢနီၢ်က့ၤခါဒံး, နီၢ်က့ၤခါန့ၣ် ဝဲလဲၤလၢ ပှၤမၤ Christmas ကဒံကဒါဝဲလဲၤဖီတၢ်န့ၣ် ဝဲဘၣ်လဲၤတ့ကိၢ်လဲၤတ့နီၤန့ၣ် ဝဲက့ၤဝံၤဝဲရၤမး အကဲတၢ်ဘူၣ်ဒီးကဘၣ်, မ့ၢ်, ဒီးဝဲ, အကဲအီၤန့ၣ်, အကဲဘၣ်ဖီတၢ်မး ဘၣ်တ့တၢ်မး ဘၣ်ဟးသးဝံၣ်တၢ်မး, အဒူလၢအနီၤဝဲ, သး မ့ၢ်ဘၣ်ဖိဒုး အဝဲစုထွဲဒၣ်မ့ၢ်တၢ် အကၠီစုစ့ၢ်အီၤ အီၣ်ဘီကၠီခံ, အဝဲသ့ခံပၤလၢလီၤ. အခံဒၣ်ခါဒ်ညၣ်ကိၢ်သ့လဲၤလဲၤ, ညၣ်ကိၢ်သ့ဒီး လူလီၤလဲၤတဂ့ၤဒီး နလူလီၤဆၢန့ၣ်ဒီး ကရီဝဲကဲဝဲဒၣ်ဒီး, ဝဲဒီးဝဲလီၤ, ပပှၤနီၢ်ပၤနီၢ်တဲပူၤမုၢ်ကီၢ်န့ၣ်ဒီး, နီၢ်ဘၣ်ထီၣ်စဲးန့ၣ်ခီလူလီၤဒီး မိၢ်ခီနီၤအိၣ်နီၤ, မ့ၢ်စးတဂ့ၤအီၤ, မိၢ်, အမ့ၢ်န့ၣ်ဟီ ဝဲလီၤဘျါမး, ဘၣ်တခီ, ဒီပုၢ်ဝဲၢ်လီၤတ့ၢ်ကျါ, ထံၣ်လီၤနီၢ်မိၢ် နဒိၣ်ခီနီၤန့ၣ်ဒီးမိၢ်, အဝဲခီပူၤတဝံၣ်အါဘၣ် ခီညါလီၤဘိတဝဲ, ခီပူၤမ့ၢ်ဝံၣ်လီၤခီဖဲန့ၣ် ယိၣ်ကွံာ်လီၤ. လၢမၤအံၤမိၢ်န့ၣ် ကဲ ဒီပုၢ်ဝဲၢ် ပကအီၣ်ဘၣ်ဒီးကိးခီနီၤလီၤနီၤ, အကဲ ယူၢ်လီၤထးခိၣ်ထံးလဲၣ်, ယဘၣ်ကိးဟီနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ဖဲညါန့ၣ် နီၢ်ကမိၢ်ဝါလီၤလံနၤ, ယဖိဒိၣ်မုၣ်, မုၢ်ဆ့ၣ်ဒီး ဖိဒုးထံၣ်လံနၤ ထံၣ်အမိၢ်ဘျီ, ဒိၣ်တၢ်ပိာ်မုၣ်လၢအၢတကဲးမးဒီး မုၢ်ခိၣ်ကၠိယၤ ဒီပုၢ်ဝဲၢ်နီၤ, ပဒိၣ်ဝဲဒၣ်ဒီး ပဒိၣ်တၢ်ဂ့ၤကဲဒီး ပထံၣ်ဘၣ်နီၤကဲနီၤ, မ့ၢ်လံ, ဒီးဝဲယမုၢ်ဂၤအံၤ, ခီထံဘဲမး တနံၤညါဒုး, ယမံလီၤ ဒီပုၢ်ဝဲၢ်နီၤ, ခီနီၤဒုး, ခီနီၤဒုး ကိးလၢကီၢ်လီၤဝါတဘၣ်ဘၣ်နီၤကဲနီၤ, ကိးဘၣ်လၢခနူလီၤ ဒီပုၢ်ဝဲၢ်, ခနူ, ခနူန့ၣ်လၢကျၢၤဝါလၢ, ခနူ, မ့ၢ်သးလၢကီၢ်လီၤဝါကိးဝဲကန့ၣ်ဒီး, မ့ၢ်ဒီး, ဝံၤဝံၤလီၤ ဒီပုၢ်ဝဲၢ်, ကဘၣ်ကိး, ကိးဒံကိးဂၤနီၤ. မ့ၢ်အီၤလၢမိၢ်ဂ့ၤသးဖျၢၣ်ကဘျဲၣ်, မၤလၢမိၢ်ဂ့ၤသးဖျၢၣ်လီၤ, ဝံၤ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 , ယမံလီၤ ဒီပုၢ်ဝဲၢ် ပ့ၣ်စံးနီၤ, ဝံၤဝံၤ. ယမ့ၢ်နီၤနီၤတ့ၢ်လၢ, မ့ၢ်ပဲနီၤ, အခီနီၤတဲနီၤနမိၢ်, မ့ၢ်စးတဂ့ၤ, မ့ၢ်ဒုး, ဝံၤဝံၤလီၤ. မၤတကိးနီၤ, အပုၢ်ဝဲၢ်မူတကိး, ဘဲဘဲ, ဝံၤဝံၤဘဲဘဲ, ဒီပုၢ်ဝဲၢ်, အီၣ်လၢမူတကိးဖျၢၣ်မး ယမိၢ်န့ၣ်, အသးပှၢ်သ့ၣ်, အကိာ်ပူၤဖးန့ၣ်ဒံးလီၤ, အမူဒါက့ဒံးလီၤ, သးပှၢ်လၢမုၢ်တၢ်ဟါန့ၣ်လၢစီၤအါန့ၣ်, ကွၢ်ဒီပုၢ်ဝဲၢ်ဝံၣ်မး, ခီနီၤဒီးဝံၣ်ကီးမီလီၤ, အဝံၣ်လၢနီၢ်ဆံးထါလံဝဲ, နီၢ်သးပှၢ်သ့ၣ်အဝံၣ်လီၤ, ဖိၣ်ဃဲန့ၣ်ကဲဖိဒံဖိသၣ်ဒီးအီၣ်မ့ၢ်န့ၣ်နီၤက့ဒဲး, မ့ၢ်လံ, တၢ်လၢပီၣ်လဲၣ်န့ၣ်တၢ်လီၤဝဲနာ်က့တၢ်တပှဲၤနီၤ, ပှၤဝံၣ်မးဒီပုၢ်ဝဲၢ်ဝံၣ်ကီးမီ, ပှၤယါလၢမိၢ်တံၤသိဖျၢၣ်ဒ်, ပမၤတၢ်လီၤဘၣ်ဒီး, ယမံဘၣ်ဘၣ်, တၢ်တီယမံဘၣ်ဘၣ် က့ၤနၤလံ. ဒီပုၢ်ဝဲၢ် အတီညါ, ဝဲဖီၣ်သိအီၣ်မ့ၢ်တၢ်, တံၤသိအီၣ်လၢဒဲ, တဖီကဲလီၤ မံဘၣ်မံဘၣ်ဘၣ်, မၤသိလီၤလီၤ ညါအီၤမ့ၢ်သိသိ, မံဘၣ်ဒီးဘၣ်ဒီး အဝဲ, မံတချုးဘၣ်ဒီပုၢ်ဝဲၢ်နီၤ, မံတန့ၢ်ဘၣ်, မုၢ်ဝါဟီ ပဟဲကျိကျိပှ့ၤလံခီဆံး မံတဂ့ၤထဲဘၣ်. ထီထီၣ်ဒီးဖိလံဒီပုၢ်ဝဲၢ် မုၢ်ကီးဖိဒိၣ်မုၣ်တဲဒၣ်ခိၣ်သဲဘူးကတုၤလီၤ. တၢ်လၢခီနီၤ နမၤထံလၢအိၣ်နူၢ်ထံလၢအံသၣ်ဆဲးသ့ၣ်ဝံၤလီၤဒီပုၢ်ဝဲၢ်, မၤလၢညါက့ၤဝံၤ, အဝဲဒၣ်, မၤဒီးဝံၤမံမံဝံၤလီၤ, ခီနီၤနာ်က့သ့ၣ်အဒ်သိးဝဲဒၣ်ကိၣ်ဘဲၣ်ဘီယဲလီၤဒီပုၢ်ဝဲၢ်. ကမ့ၢ်အိၣ်ဒီးဘၣ်ယုၢ်န့ၣ်မ့ၢ်ခီနီၤဘၣ်, နီၢ်ဖံနီၤယၤလၢညါဃ့ထံ, အဝံၤဒီး, အဝံၤဒီး, နမ့ၢ်မၤ, နမ့ၢ်ခိးန့ၢ်နဖိမံၤလၢခီနီၤဒီး ဘၣ်လၢဖဲဘၣ်ပၢၤကလီၤဒ်ဒီးယၤသ့ ဝံၤဝံၤဘဲဘဲဒီပုၢ်ဝဲၢ်ယဲဒီး အဝဲ, ဘၣ်ဒီးစဲးဂ့ၤဒၣ်, သိလီၤစှၤလံနၤ, ယဲၢ်ဘး, ယဲၢ်ဘး, မၤညီတသံလၢ, ယဲၢ်ဘးလၢက့ဒုး, က့ကီဝါ မၤလၢက့ယိၤကဲလံ, ပီလၢယိၤ, ကီလၢဘၣ်မၤက့ယိၤလီၤ. ပှၤဝံၣ်မးတဝဲ, နီၢ်ဟဲလီၤဒီး, မတၤသ့တယဲ, တ့ကျးလၢယအီၣ်ယကၠီလီၤမူကီၢ်တကၠိ, ဘၣ်ဘၣ်လီၤ, နီၢ်သူဖံအီၣ်ဝဲဘူၣ်ဘၣ်မိၢ်တၢ်တဒိနီၤ, ယအီၣ်မုၢ်ဖံ, အီၣ်မိၢ်တၢ်, အီၣ်လၢဟံၣ်န့ၣ် အီၣ်မိၢ်တၢ်, ဖီမိၢ်တၢ်ကသူဟဲဟဲ, နီၢ်သူဖံအဖီတၢ်ဒုးဒီပုၢ်ဝဲၢ်, မ့ၢ်တၢ်ဟဲဝံၣ်တပှၢ်, တၢ်မ့ၢ်တမံၤလီၤ, ဘၣ်ဃီယက့ၤအီၣ် အဝဲဖီထီၣ်ညါကနၤ, က့ၤအီၣ်တလိၤလီၤပှၤ, မ့ၢ်လီၤဘၣ်, တၢ်ဟီဒိၣ်ကဲးနီၢ်သူဖံလီၤ. ကနီၤတဲနုၢ်ယါနီၤ. ကွၢ်ဒီပုၢ်ဝဲၢ်, ဝံၤလီၤတ့ကျး, မ့ၢ်တၢ်တနံၤညါ, ပှၤပတဲခီနီၤတံၤအီၤဒီး ကဆါဒိၣ်တၢ်ဂ့ၤနီၤ တနံၤညါန့ၣ်, ဂ့ၤဖးဒိၣ်တနံၤညါ. ဝံၤဝံၤဘဲဘဲ, မၤယဲၢ်ဘၣ်, ဘၣ်, အကလူတယဲၢ်ဘၣ်, ဝံၤမး, အဝဲ ယဖိကဲး, အဝဲဒၣ်အစဲးပျံၤလီၤတၢ်တက့ၢ်, မုၢ်ကီၢ်ဒုးဘၣ်ဒီးတၢ်ဆၢကလ့တ့ခါဒီး, စဲးရံးချ့မး, က့လၢ, တၢ်ပျံၤလီၤတၢ်လံ, နီၢ်ကဲနီၤ, ခီနီၤလွံၢ်ဘိဒီးဝဲ, ဘီမံၤလၢာ်လီၤမိၢ်, ဘီမံၤလၢာ်, ဘီမံၤလၢာ်, အလၢာ်ဝဲလဲၣ်, ဘိန့ၣ်က့ၤပာ်ယံၤဒီး မ့ၢ်ခဲဒ့ဒီးနီၤ, တမ့ၢ်ပၢ်ခဲဒ့ဒီးလီၤ, ယပၢ်န့ၣ်အီၣ်ခီနီၤတဝံၣ်ဧါ, နတဲပၢ်ခဲဒ့, ပၢ်ခဲအိၣ်ဘၣ်ဒုးနအိၣ်န့ၢ်ဝဲလဲၣ်နီၤ, ဝံၤဝံၤလီၤဒီပုၢ်ဝဲၢ်, တ့ကျးလီၤ. ယဲၢ်ဘၣ်ဂီၢ်နီၤ ဒီပုၢ်ဝဲၢ်နီၤ, တၢ်ဘျုးလီၤနီၤ, ကမိၢ်ဘှဲဘှဲနီၤ ကမိၢ်, လၢမ့ၢ်စးဘၣ်နီၤ, မ့ၢ်စးဘၣ် ခီနီၤထံဝံၣ်ဘၣ်လီၤနီၤ ကဲ, ပှၤတၢ်အံၤအီၣ်တၢ်လၢတလီၤခီဖိယံၤဘၣ်ဒီး ပှၤမ့ၢ်ယၤညီတဲအတၢ်ဝံၣ်ဘၣ်ဒုး, ဝဲဒုး ဟီၣ်ခိၣ်ဖျၢၣ်ဒုး, နီၢ်နီၢ်ဘၣ်, တၢ်ဝံၣ်ဘၣ်, ယၤဒီးယၤကၠီတၢ်ဝံၣ်ဒိၣ်ကတၢၢ်လီၤ, နီၢ်တံၢ်မး တဲဒၣ်တဝံၣ်, နီၢ်ဒုး, လီၢ်ခံစဲး, လီၢ်ခံစဲးလီၤနီၤ အီၣ်မးမးမးစဲးဒီးခိၣ်သိး, တမ့ၢ်တၢ်, တဝံၣ်ထီၣ်ဒိၣ်ဒ်သိး ယၤ, အစုလီၢ်ဘၣ်မး, ယၤစုလီၢ်န့ၣ် ဝံၣ်ဒိၣ်စဲးနၤ, န့ၣ် အကဲ, တဲဆီဝဲတၢ်လီၤ ဒီပုၢ်ဝဲၢ်, အတဲမုာ်ထီၣ်အယၤသးတၢ်လီၤန့ၣ်န့ၣ်, နီၢ်ကီၢ်န့ၣ် အယၤတစုလီၢ်ဝံၣ်ဆံနမးသ့ဒံး, အဝဲတဲမုာ်ထီၣ်စဲးဝဲ ဒ်သိးလၢခံလၢလါယၤကဟ့ၣ်အီၤဒံး ဝံၣ်ကကါလီၤ ဒီပုၢ်ဝဲၢ် တနံၤညါဒ်, ကွၢ်, မၤန့ၢ်အီၣ်ကဲကိးဂၤနီၤ ဒီပုၢ်ဝဲၢ်နီၤ, မၤန့ၢ်အီၣ်ထီ, လၢပတၢ်ဂံၢ်တၢ်ဘါနီၤ, ပှၤဖဲဒၣ်ဘၣ်ကီၢ်လံနီၤ ဒီပုၢ်ဝဲၢ် ကလဲၤတ့ဃၢၤဆိစုဒ်နီၤ ဘျီကဟဲက့ၤဆ့ၣ်နီၤတဲတကိးတၢ်ဒီးလီၤနီၤ. ယဆိလၢမဲာ်ညါဒ်မ့ၢ်နီၤယၤနီၤ ဝဲဒီး, ပီပီဒၣ်ယၤဝဲ ပှၤဒိၣ်ဒဲးအီၣ်တၢ်လၢန့ၢ်အါ, ညါန့ၣ်မညီစဲးနီၤ, ဖံဒါမ့ၢ်စး, ခီဆၢန့ၣ် နံၣ်ဆူယဲ, ခီနီၤဒုး ညီမၤဘူၣ်တၢ်ဖဲလဲၣ်, လၢအိၣ်ဖဲလဲၣ်ဝဲပအီၣ်, ပလဲၤပလဲၤအီၣ်မ့ၢ်နီၤ, မ့ၢ်ခီနီၤဒုးဝံၣ်ဒိၣ်ကတၢၢ် နကွၢ်လီၤကးလၢအလၢပှဲၤခီနီၤလီၤ, ပှဲၤပှဲၤ, ကွၢ်လီၤကး, ဝံၣ်မးလီၤဘၣ်, အီၣ်ဘိဘှဲနီၤ ဖိခဲ, အီၣ်ဘိဘှဲလီၤဘၣ်, ပဖးတကးဒံးက့ဘၣ်, ဖိဒုးဝဲ, ဘၣ်လီၤဘၣ်လၢဟုဖၢကး ခီနီၤယံၤအီၤကဲပှၤ, အကဲဘၣ်အီၣ်မ့ၢ်အါကဲ, မ့ၢ်တၢ်အီၣ်လီၤ, မ့ၢ်တၢ်ကၠိန့ၣ်လၢထီၣ်ညါ, အီၣ်လၢ, မ့ၢ်တအီၣ်ထံဟဲ, မ့ၢ်ကွၢ်ဘူၣ်ဘၣ်, အဖိဒါအီၣ်ဘူၣ်က့ဘၣ်, ဘၣ်ဟဲဟဲ, ဘၣ်တီၤလၢယထံၣ်န့ၣ် မုၢ်ထံကၠိတကၠိ, ဘၣ်တီၤလၢ, ကလံၤဟဲ, ကလံၤဟဲဖိဟိးကဲကဲ, ကလံၤဟဲနီၤ ဒီပုၢ်ဝဲၢ်နီၤ ဖိဟိးတကဲတမှဲနီၤ, ယၤဒုး ဘၣ်ဂီၢ်လံနီၤ တဝီဂီၢ်ဒုး, ဒီးယဖိၣ်ဃဲဒုးတ့ဆါလီၤနီၤ ဖိၣ်ဃဲနီၤ, တ့ဆါဝဲပှၤခီနီၤလၢ, ဒီးပဝဲမ့ၢ်မ့ၢ်သးထံၣ်လၢယဖိၣ်ဃဲလၢဃုတၢ်ဒ်ယၤတဲသ့နီၤ, အဝဲဒုးဘၣ်ခီညါဝဲဘၣ်ဟဲက့ၤလီၤလၢဟံၣ်ကဲဒုးဝဲဃုတၢ်ဒၣ်တ့မုာ်မးလၢညါဒုး, အဒိဒၣ်ပိာ်မုၣ်ဂ့ၤယဲ ယဖိဒိၣ်မုၣ်အဝဲဒိဒၣ်လီၤခးခိရံယါမုၣ်မး, မ့မ့ၢ်လၢဖိဒုးဂၤန့ၣ်ဒုး, လီၤခးခိရံယါမုၣ်ဝၢ်ဘၣ်လီၤခးလၢဝံၤနီၤ ဒီပုၢ်ဝဲၢ်နီၤ, အဝဲမ့ၢ်နံၤဟီန့ၣ်မ့ၢ်ကလီၤမး နဃုတဝဲဝံၤမး တနံၤညါဘၣ်လၢမိၢ်မုၢ်နံၤ, ပဖိလံၤ, မၤဖီဒိးအီၣ်ဝဲလၢခီနီၤအံၤ, ဝံၤမး, ဝံၤမးနီၤ တဘ့ၣ်နီၤ, မၤတ့အီၣ်မၤမ့ၢ်အီထီ နံၤညါဒုး မိၢ်မုၢ်နံၤဒုး ဒီပုၢ်ဝဲၢ်, ဒီပုၢ်ဝဲၢ်, မုၢ်ဂၤဖါတံၢ် ဒီပုၢ်ဝဲၢ်ကိးဒံကိးဂၤနီၤ ဖိဒိၣ်ကၢ်လံၤ, လၢပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်သူၣ်ကံၢ်သးညီကိးဂၤဒဲးနီၤ, လီၤကီးန့ၣ်မ့ၢ်တဲလဲၣ် ကဒိးန့ၢ်ဘၣ်ကိးမံၤဒဲးနီၤ ဒီပုၢ်ဝဲၢ်နီၤ တနံၤညါဒုး, ယၤဒုးထုးဖးတၢ်ဘၣ်အါဘၣ်နီၤ ဒီပုၢ်ဝဲၢ်နီၤ, ဘၣ်သးန့ၣ်မိၢ်မုၢ်နံၤ အိၣ်ကိးမုၢ်နံၤကဲဒီး အီၣ်ဘၣ်တၢ်ဝံၣ်ကဲဒ် မိၢ်မုၢ်နံၤဟဲကၠီၤန့ၢ်သု, ဒီပုၢ်ဝဲၢ်နီၤ, တၢ်အီၣ်ပှဲၤ, ကိးဂၤဒဲး, အီၣ်ယံၤအီၣ်ဘူးကီၢ်ပူၤကီၢ်ချၢဒီပုၢ်ဝဲၢ် ဖိဒိၣ်ကၢ်လံၤ, လၢမုၢ်နၤတကိး, ပှၤကးလံညါဒုး, ဒီပုၢ်ဝဲၢ်နီၤ, တမ့ၢ်ဆ့ပကလဲၤဃုကဒီးတၢ်လီၤနီၤ, တနံၤညါဒုးမိၢ်မုၢ်နံၤဒုး ပတဲအဂုၢ်ပမိၢ်လၢခီနီလီၤနီၤ, မိၢ်မုၢ်နံၤကိးမုၢ်နံၤဒုး ဖိဒိၣ်မုၣ်ဒုးလၢကဲလီၤ, အဝဲဖိၣ်ဃဲဒုး ဝဲဆၢမုၢ်လၢ်လၢမိၢ်မုၢ်နံၤကိးမုၢ်နံၤလီၤ. အဝံအီၣ်မုၢ်ဝဲ, မုၢ်မးနီၤခဲနီၤ, ဝံမးဒီပုၢ်ဝဲၢ် တနံၤညါဖးန့ၣ်လီၤ, မ့ၢ်တ့ကျါလၢအခုမိၢ်, ပမၤမိၢ်ကသၣ်ဟဲဖဲဘၣ်နီၤ, တၢ်အဝဲဒၣ်ခီနီထံဒုးဒီပုၢ်ဝဲၢ်နီၤ, အဝဲဒွးလၢ ယမိၢ်အီၣ်ဝဲဒၣ်ဟဲဟဲတဘူၣ်ဘၣ် ဒီးယဖိကဒါ, မ့မ့ၢ်လၢဖိၣ်ဃဲဒုးဘူးလီၤယၤခဲနီၤ, ယဖိၣ်ဃဲဟးအီၣ်လၢယၤတပှၢ်တၢၢ်လၢညါခါဒုးဒီပုၢ်ဝဲၢ်ဖးန့ၣ်နီၤ, ဟဲပျံၤနီၤ ခုမိၢ်နီၤ, ဝဲန့ၣ် ဟဲဖဲလဲၣ် ဟဲဖဲလဲၣ်ဝဲပအီၣ်ဘူၣ်ကိးမုၢ်, မ့ၢ်သး, ဝံဖးဒုးသ့ၣ်ညါဘၣ် မ့ၢ်ကိာ်ပူၤဒုးဝံ, ဝံဖးဒိၣ်မး မူဒါဟဲဟဲဖဲလဲၣ်, ဟဲဒိၣ်န့ၣ်ဝံဒိၣ်အီၤ, ဝံမးမးလီၤနီၤခဲနီၤ. ကးဖိၣ်ဃဲ, ပှၤကးဖးဒိၣ်ဒံး, ဒီပုၢ်ဝဲၢ်, ယကွၢ်ယဖိဒိၣ်မိၢ်ဃဲဒံးဘၣ်ဒီးအဝဲ, မ့မ့ၢ်တၢ်မံၤမံၤဒ်စဲးပျံၤဘူးကတဲာ်ဟီဒီး, လၢညါပီၣ်ကံမးမးဒီပုၢ်ဝဲၢ်နီၤ ဖိဒိၣ်မုၣ် ဖးဒၣ်တံၤမးမးလီၤ, လီၤဝဲနီၢ်ဖိဒိၣ်လီၤဒီးဝဲထီၣ်ကၠိဖျိလီၤဝဲဘၣ်လဲၤဖံးလဲၤမၤလၢကစၢ်ကျီနီၤ, တထံၣ်ဖိသၣ်ခွါနီတဂၤ, တၢ်သးနဖိသၣ်ခွါတအိၣ်နီတဂၤ, ထံၣ်နီတဂၤမ့ၢ်ထံၣ်ဘၣ်ကမၤဘၣ်ဂၤယဲ, အိၣ်ဘၣ်သ့ၣ်နီၤ, တလိၣ်ဘၣ်ဂၤနီတဂၤ ခီနီထံကပၢၢ်ဒီး ခီနီလံၤပာ်လံၤဘၣ်, ဖးန့ၣ်, ခီနီထံတပၢၢ်ဒီးဒီပုၢ်ဝဲၢ်နီၤ, အိၣ်ဒၣ်က့ၤ ပှဲၤကလီၤနီၤ ကပၢၢ်ဖးဒိၣ်ဖျၢၣ်န့ၣ်, ကပၢၢ်ပူၤဒီးလီၤဒီး, အိၣ်ဒီး ယဖိဒုးတဲဝဲဒၣ်တၢ်အိၣ်တီၢ်က့ၤအခံပူၤလၢ ဝဲမၤလီၤကဒါဒီးဝဲ, ညါဖိသံးဝဲတၢ်နီၢ်န့ၣ်ဒီး, တၢ်အိၣ်နီၢ်တၢ်ပူၤဒၣ်လိၣ်ဒ့ဒီး ဒီပုၢ်ဝဲၢ်ဒီး, အသံဒၣ်ကွၢ်ပာ်ဝဲလံဒီး, ခီနီလွံၢ်ဘိဒီးဝဲ ခီနီလွံၢ်ဘိဒီး ဒီပုၢ်ဝဲၢ်မ့ၢ်အိၣ်ဒီးဒုးကဒီးက့ၤတကဲလီၤဘၣ်ဒီး, ယမ့ၢ်ဝဲပိာ်ခွါဂီၢ်တဂၤဒီး ယဲဒံးအကမူ, ယဲဒံးနီၤ မ့မ့ၢ်မ့ၢ်ဝဲပိာ်ခွါဒီး မ့မ့ၢ်မ့ၢ်ဝဲပိာ်မုၣ်ဒီးဝဲဘျဲဘၣ်ဖဲန့ၣ်, ဒီးယမိၢ်ဒီး, မ့ၢ်ဝဲပိာ်ခွါဒီးအဝဲအခီနီလဲၤတအါဘၣ်, နာ်က့သ့ၣ်အခီနီဝံၤကဲပာ် မ့မ့ၢ်ဝဲပိာ်ခွါ, မ့မ့ၢ်လၢယပာ်နီၤအခီနီတဝံၤဒီးပှၤတဂၤန့ၣ်, အဝံၤဒီးလၢ မ့မ့ၢ်မၤလၢတၢ်ဘီးက့ၣ်စုလီၤဒီး တဲဝဲတပှၢ်ဒီပုၢ်ဝဲၢ်နီၤ, ဘီးက့ၣ်ဘီးက့ၣ်တပှၢ်တၢ်ဒီးဒီပုၢ်ဝဲၢ် ဘၣ်ခီယလဲၤကွၢ်မဲာ်ဘျုးနါဘျုးသွံၣ်လီၤပှီၤယုၢ်, တကးဝဲချံဃဲဘၣ်, ပှၤသ့ၣ်န့ၣ်ဟးန့ၣ် တကျၢၤတနိဘၣ်ဒီး သးပှၢ်ယၤန့ၣ် နဂ့ၢ်တအိၣ်ဘၣ်တအိၣ်ဘၣ်ဟးန့ၣ် လီၤဃ့လီၤချုး ဘ့ၣ်ဘျုးကုဘျုး, ဘၣ်ခီခီဒီးပှၤထိနၤဒီးပှၤတဲနပၢ်န့ၣ် အိၣ်လၢကါကျဲဃၢၤန့ၣ်, နလဲၤကွၢ်နတထံၣ်အီၤလၢဟဲက့ၤလၢဟံၣ်လၢထး, ပှၤတဲလၢနတၢ်သံလံခါသဲး, ဆိကမိၣ်မးမ့ၢ်အမ့ၢ်ဝဲသဲးလၢဃုတဘၣ်, ပှၤတဟဲက့ၤတုၤလၢဟံၣ်လၢထး, ပှၤညီတဲကြီဒီပုၢ်ဝဲၢ်နီၤ, ဃဲကးလံအီၤဃဲ ပှၤကဖၢဝဲ ဝါန့ၢ်လီၤဘၣ်, ပှၤဝါန့ၢ်လီၤဒီးပှၤ, အိၣ်တီၢ်ဒံးဒီးပှၤ, ဒ်အိၣ်တီၢ်ဒံး, အိၣ်တီၢ်ဒံးနီၤ ဒီပုၢ်ဝဲၢ် အိၣ်တီၢ်ဒံး, ဖျၢၣ်ခံဖျၢၣ်ဒံးနီၤ, ကွၢ်လီၤဒီးကွၢ်လီၤ ဘၣ်သးအီၣ်ဒံး ပှၤကိာ်ပူၤကွၢ်လီၤပျီလၢက့ၤ, လီၤကီယၤ, ဘၣ်လီၤကီဝဲ, ပှၤဆိကမိၣ်တၢ်န့ၣ်, ပှၤဖိဒိၣ်မုၣ်ဒီး, ကွၢ်ဒီးယၤဒီး ထံဂၤဒီး ဖးန့ၢ်လီၤဒီပုၢ်ဝဲၢ်, ကွၢ်လီၤဒီးလီၤကီနီၤ, တၢ်မ့ၢ်ခါခါဒီးကးလံကဲနီၤတဝီဂီၢ်, ယနီၢ်ဆံးခါယဟးအီၣ်တၢ်, ယလဲၤထီၣ်ဖၠါကဒုကဒါ ယမၤဝဲမၤလီၤန့ၣ် ယအါမးဆံးခါကတၢၢ်ပူၤ, ယၤန့ၣ်ကန့ၣ်လီၤဒီပုၢ်ဝဲၢ်နီၤ, လၢညါတံၤဒါ လဲၤလၢဖၠါ တၢ်ပာ်မဲာ်ဆါကဲးပဖိသၣ်ခွါနီၤ, နလဲၤကွၢ်တၢ်ပာ်မဲာ်တံၤဒါမၤလီၤန့ၣ်ယမ့ၢ်အါနီၤ, တဲတံၤဒါဘုးမၤလီၤန့ၣ်ယမ့ၢ်အါနီၤ, တၢ်ပာ်မဲာ်ဆါပဖိသၣ်ခွါ, နဒိးလီၤတဆံးခါလီၤ နမၢပှၤမၤလီၤန့ၣ် နကိၣ်ဒဲးဘၢမ့ၢ်အါန့ၣ်, တၢ်ပာ်ဘၣ်နီၤဟဲဖိသၣ်ဒီး, နမၢပှၤမၤလီၤန့ၣ်နအါနီၤ. ဝံၤမးဒီးဝဲ, ပှဲၤခွးပှဲၤခွးတိၢ်နီတဘၣ်လၢၤဘၣ်, ပှဲၤခွးပှဲၤခွးတိၢ်နီတဘၣ်လၢၤဘၣ်, ကမ့ၢ်ဝံၤလီၤတ့ကျးဘၣ်ယၤ. တၢ်ဘၣ်ကဲ cameraman ဒုဒီး ပုၢ်ဝဲၢ်နီၤ, ကဲ cameraman ဒီး ဝါလီၤဘၣ်တၢ်လီၢ်ခံဒီး cameraman ဘၣ်ယၤဝဲဖးန့ၢ်ယလီၤနီၤ, cameraman မုၢ်ကီၢ်ဒီးပှၤအီၣ်ဒီး ယူၢ်လီၤခိၣ်ယူၢ်လီၤခါနီၤတဂၤန့ၣ်, ဝဲကွၢ်ဒီးသးကညီၤဘၣ်က့ၤ. ယဖိဒုဒီး အီၣ်ဝံၤဒီးဖိဒုတၢၢ်လံ, ထီၣ်က့ၤဖိဃဲလီၤအံၤ. ယၤအီၣ်တၢ်ဒ်အံၤပှၤန့ၣ် ပှၤလီၤအီၣ်ဒိၣ်မး ယၤအီၣ်တၢ်န့ၣ်, ဘၣ်ယၤမုၢ်ကီၢ် နီၢ်ခုမိၢ်ဟဲဝါလီၤဘၣ်ခါ ဘၣ်ယၤမထိးသၣ်လဲၤလဲၤန့ၣ်, မထိးသၣ်လိၣ်မး, ကီမးလၢဒီး, လီၤကီၢ်နီၤခဲနီၤ. ပှၤလၢဖိတဝဲ, ဝံၤမး. မုၢ်သၣ်ဖါတံၢ်ဒီးတြူာ်လံဘၣ်ဒီးလၢပျီမး, လၢကၠီ, နီၢ်ဒီးယၤခံဂၤလဲၣ်, မုၢ်သၣ်ကၠီ, ယီၤကျၢၤလီၤ, ဘၣ်ဒိဘၣ်တဖျၢၣ်, ယီၤကျၢၤလီၤ အဘူၣ်ဘၣ်ဒီးဖိတဝဲယဲဒၣ်, မ့ၢ်မုၢ်သၣ်ထံဖိဒီး ယအီၣ်ဘူၣ်က့ဘၣ် မ့ၢ်မုၢ်သၣ်, မုၢ်သၣ်ဃ့ဒီးအီၣ်ဘူၣ်, လဲၤ, ဝံၤမး, ဝံၤမး. ပှၤဝံၤမး, ဒီပုၢ်ဝဲၢ်, ဝံၤ ဝံၤဒီးကးကးဒီးဖဲ, နီၢ်ဖိသၣ်ဃးမ့ၢ်သီဖျၢၣ်န့ၣ်ဘၣ်နီၤ, ခါလၢဖျၢၣ်န့ၣ်ဒီပုၢ်ဝဲၢ်နီၤ, ခါလၢဖျၢၣ်န့ၣ် နီၢ်တခါတပတီၢ်ဘၣ်အါကဘၣ်, ညီတဖျၢၣ်အိၣ်ဝးဒီးတၢ်, တက့တအိၣ်လၢ, မ့ၢ်န့ၣ်တယဲၢ်ဘၣ်လၢက့လၢက့တအိၣ်လံဘၣ်. နီၢ်တံၢ်တံၢ်ဝဲနီၢ်ဆံးသး, ဘၣ်န့ၣ်, ဝံၤမးဘဲမး, ခီနီၤဝံၤဘီၣ်, တၢ်ဒံးဘၣ်ဒံး, ပှၤခီနီၤမ့ၢ်ဆူၣ်ဘၣ်ဒီးအီၣ်ဘျဲၣ်တဘီဂီၢ်ဒီပုၢ်ဝဲၢ်နီၤ, ခီနီၤမ့ၢ်ဆူၣ်တဘျဲၣ်ဘၣ်တဘီဂီၢ်ဒီး, မ့မ့ၢ်ဖိဃဲဒ်ဘျဲၣ်ဘၣ်တဘီဂီၢ်ဒီး, မ့မ့ၢ်လၢဝဲမ့ၢ်တကးဘၣ်လံ, ခီနီၤထံအိၣ်ယကဲး, ခီနီၤထံတကပၤ, ပတ့ကျးနီၤ, ပတ့ကျးလီၤ, အဝံၤမးအီၣ်ဘဲမး, အဝံၤမးအီၣ်ဘဲမးဒီပုၢ်ဝဲၢ်နီၤ, တကးဒုးအီၣ်ဝံၤလံနီၤ, ဝဲတနံၤညါဒီးမိၢ်မုၢ်နံၤဒီး မိၢ်ကိးဂၤဒဲးနီၤ, မုၢ်ဂၤဖါတံၢ်နီၤ, ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါဒီးကလၢပှဲၤဒီးတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်သူၣ်ဖှံသးဖှံ, ဒိးန့ၢ်ဘၣ်ဝဲတၢ်စိစိဝါကိးဂၤဒဲးနီၤ, တနံၤညါဒီးပအီၣ်ဝံၤလံ ပကမၤကတၢၢ်ကနီၤ, ဒီးပစံးဘျုးအပဒီပုၢ်ဝဲၢ်ကိးဂၤဒဲးနီၤ, လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ထွဲနီၤ ပာ်စၢၤမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လီၤ subscribe န့ၢ်ပှၤနီတစဲး ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีครับ.